ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့ ဖိသ့ၣ်လံၤသ့ၣ်, အဆိန့ၣ် မ်တၢ်ဃူတၢ်ဖိး, တၢ်မုာ်တၢ်ပၢၤ, တၢ်အဲၣ်တၢ်ကွံ, ကအိၣ်ဘၣ်လၢပဝဲတဂၤဒီးတဂၤအပူၤ, လၢပဝဲတၢ်ကရၢကရိတဖုဘၣ်တဖုအလိၤန့ၣ်, အဝဲမ့ၢ်ဝဲဒၣ်ယတၢ်ကတိၤဆၢဂ့ၤဆၢဝါန့ၣ်လီၤ. တၢ်ဃူတၢ်ဖိးန့ၣ် တဃၣ်ညါအံၤ လၢပဝဲပှၤကညီအကျါမ့ၢ်တန့ၢ်ဘၣ်န့ၣ် လၢခံတဃၣ်န့ၣ် ယကဘၣ်ဟဲက့ၤကတၢၢ်ထီၣ်ကဒါက့ၤ, ယကဘၣ်မၤဝံၤက့ၤတၢ်မၤဒံး. တၢ်လၢအဂၤယတလီၤကီဘၣ်လၢပှၤကလုာ်ကျါန့ၣ် ယလီၤကီထဲတခါလၢပပှၤကလုာ်ခိၣ်နၢ်သ့ၣ်တဖၣ်န့ၣ် ကအိၣ်ဃူအိၣ်ဖိး, ကနၢ်ပၢၢ်လီၤက့ၤသး, ပကဘၣ်ဂုာ်ကျဲးစၢးန့ၣ်လီၤ. ပှၤအါဂၤဒ်တဲဝဲလၢမ့ၢ်သံန့ၣ် ကက့ၤလၢမူခိၣ်ဘီမုၢ်ဧါ ကလဲၤဖဲလဲၣ်ဒ်ယဲယတမုၢ်လၢ်ဒံးဘၣ်. ယမုၢ်လၢ်လၢဟီၣ်ခိၣ်တဘ့ၣ်အံၤန့ၣ် ယမ့ၢ်သံန့ၣ် ယကဟဲက့ၤကတၢၢ်ထီၣ်ကဒီးဝီဒံး လၢကီၢ်သူလ့ၤပူၤန့ၣ်လီၤအဝဲန့ၣ်. ဘၣ်မနုၤအဃိလဲၣ်န့ၣ် ပသ့ၣ်ညါ ပပှၤကလုာ်ကညီဖိသ့ၣ်တဖၣ်အံၤန့ၣ် ပတၢ်လိၣ်ဒံးအိၣ်ဝဲဒၣ်အါမးန့ၣ်လီၤ. တနံၤညါအံၤန့ၣ် တၢ်ဂ့ၢ်လၢယကဘၣ်တဲန့ၣ် မ့ၢ်ဝဲဒၣ် KTLA အတၢ်စုကဝဲၤန့ၣ် အါထီၣ်ဂ့ၤထီၣ်ရုၢ်ရုၢ်လီၤ. ပှၤတဲ ပှၤဆီၣ်သနံး ပှၤကတိၤ ပှၤကတဲဖျဲၣ်တဲမၤဖျဲၣ်မၤန့ၣ်ဒီး ပကွၢ်ကဒါက့ၤ သ့ၣ်ခိၣ်ဆၢၣ်တဖျၢၣ်အံၤန့ၣ် သ့ၣ်တခိၣ်အံၤန့ၣ် ပှၤမိၣ်သးမၤကၢ်ဝဲ ပှၤမိၣ်သးထူတံၢ်ဝဲ ပှၤမိၣ်သးယူဝဲ ကျီၤဝဲမၤဝဲဖဲလဲၣ်မၤန့ၣ် သ့ၣ်တခိၣ်အံၤန့ၣ် မဲထီၣ်ဒီးမဲထီၣ်လီၤ. ဒိၣ်ထီၣ်သးထီၣ်ဒီးပကွၢ်ကဒါက့ၤန့ၣ် ဂ့ၤဒိၣ်မး KTLA မဟါကဒိဖဲတၢ်ဂီၤတခါန့ၣ် အဝဲကျိဖးဒိၣ်ဝဲဒၣ် 11 ခိၣ်န့ၣ် ပာ်လီၤသးဒီးအဝဲန့ၣ် ဒ်ဆိကမိၣ် မ့ၢ်တၢ်ဂ့ၤနီၤ တၢ်ဂံၢ်တၢ်ဘါဖးဒိၣ်တခါ ဒီးမ့ၢ်လံပှၤတနီၤ မဟါကတနံၤညါအံၤန့ၣ် မဟါကတနံၤန့ၣ် တဲဝဲဘၣ်ဃးဒီးပၢ်မုၢ်နံၤန့ၣ် တနီၤနီၤတဲဝဲ ပၢ်သ့ၣ်တဖၣ်အံၤဒီး ပတကြၢးဆၢဂ့ၤဆၢဝါအီၤဘၣ် တနီၤနီၤတၢ်ထံၣ်အိၣ်ဂၤမံၤဂၤမံၤဘၣ်လီၤ အဝဲသ့ၣ်ပၢ်တၢ်ထံၣ်န့ၣ် နာ်က့ယဲယတၢ်ထံၣ်တမ့ၢ်ဒ်န့ၣ်လီၤ. ယဲယတၢ်ထံၣ်အီၤန့ၣ် ပကဲပှၤကလုာ်ခိၣ်နၢ်သ့ၣ်တဖၣ်အံၤ မ့ၢ်ဒၣ်ပမိၢ်ပပၢ်ကိးဂၤဒဲးလီၤ. ပဘၣ်ဆၢဂ့ၤဆၢဝါအီၤတနံၤဖိလီၤ. တနံၤမးတဘျီလၢပၢ်မုၢ်နံၤန့ၣ် ပကဘၣ်ဟ့ၣ်အဝဲသ့ၣ်တဖၣ်တၢ်ခွဲးတၢ်ယာ်ဒီး ပကြၢးဆၢဂ့ၤဆၢဝါအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဃူတၢ်ဖိးအကျဲလီၤ. တမ့ၢ်လၢပဘၣ်ဆၢဂ့ၤဆၢဝါတဂၤဘၣ်ခံဂၤဘၣ် တၢ်ခိၣ်နၢ်ဒီဒူၣ်ဒီး ပဆၢဂ့ၤဆၢဝါမးတလၢာ်ဘၣ် နာ်က့န့ၣ် ပပာ်ပနီၣ်ဃာ်လၢ ပခိၣ်ပနၢ်လၢပၢတၢ်ဆှၢတၢ်သ့ၣ်တဖၣ်အံၤန့ၣ် အိၣ်ဒံးဝဲဒၣ် အဃိန့ၣ်ဒီး ပဘၣ်ပာ်လၤပာ်ကပီၤ တနီၤတဲဝဲဒၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလံၣ်အီၣ်တၢ်လီတၢ်တလိၣ် ပာ်လၤပာ်ကပီၤဘၣ် တမ့ၢ်ဘၣ်. ပခိၣ်ပနၢ်န့ၣ် ပကစၢ်ဘၣ်ပာ်ပလၤပာ်ကပီၤလီၤ. ပမ့ၢ်တပာ်ကဲအီၤဘၣ် မတဂၤကဟဲပာ်ကဲပခိၣ်ပနၢ်လီၤ. အဃိန့ၣ်ဒ်န့ၣ်လီၤ. အံၤန့ၣ် နကွၢ် KTLA သ့ၣ်တဖၣ် ပခိၣ်ပနၢ်သ့ၣ်တဖၣ်လၢ KTLA တပၤန့ၣ် တၢ်ဘၣ်ဂံၢ်ဂူာ် တၢ်ဘၣ်ဂံၢ်ဂူာ်အဝဲသ့ၣ်တဖၣ်န့ၣ် အိၣ်အါန့ၣ် ခီပညီ အဝဲသ့ၣ်တဖၣ်န့ၣ် ဟံးန့ၢ်တၢ်မၤလိမးနီၤ ပဟံးန့ၢ်တၢ်မၤလိလၢ တၢ်ဂံၢ်စၢ်ဘါစၢ်အပူၤန့ၣ် ပဟံးန့ၢ်တၢ်မၤလိသ့တဘျုးမံၤ ပဟံးန့ၢ်တၢ်မၤလိသ့တဘျုးမံၤ တၢ်ဂံၢ်စၢ်ဘါစၢ်အပူၤ ဒီးလၢ KTLA အိၣ်ထီၣ်န့ၣ် ပတဲသုတၢ်ကတိၤလၢအလၢာ်မးမးလီၤ. ပတဲသုထီဘိလီၤ. တၢ်လၢအတဘၣ်ဘၣ်သ့ၣ်တဖၣ်န့ၣ် ဟဲဖျါထီၣ်, တၢ်လၢအတလိၤဘၣ် တၢ်လၢတၢ်ခူသူၣ်ခူလွံၢ်သ့ၣ်တဖၣ်န့ၣ် ဟဲက့ၤဖျါထီၣ်ဝဲဒၣ်အါမးနီၤ ခီဖျိလၢ KTLA အိၣ်ထီၣ်အဃိန့ၣ် ပသမၢလီၢ်တအိၣ်ဘၣ်နီၤ. တၢ်လၢတဂ့ၤဘၣ်န့ၣ် ပဘၣ်မၤဂ့ၤထီၣ်က့ၤအီၤ ထံဂၤကီၢ်ဂၤမၤဝဲမၤဝဲဒ်ကျိာ်လီၤ. ပှၤထံပှၤကီၢ်ပှၤမၤဘၣ်မၤဝဲဒ်ကျိာ် ပဝဲပထံပကီၢ်တအိၣ်ဒံးဒီး ပထံပကီၢ်လၢပကိးကီၢ်လါဟ့တဘ့ၣ်န့ၣ်န့ၣ် လၢညါက့ၤခိၣ်နၢ်သ့ၣ်တဖၣ်န့ၣ် လဲၤဃ့ဝဲတုၤလၢဝ့ၢ်လိၤဒိၣ်လံနာ်က့န့ၣ် မတဂၤမးတဟ့ၣ်ပှၤဘၣ်. နီၢ်နီၢ်ဒ်ပလဲၤဃ့လၢဝ့ၢ်လိၤဒိၣ်ဘၣ်ဝဲလဲၣ်နီၤ ပဘၣ်ဃ့လၢပယီၤအိၣ်လဲၣ်နီၢ်နီၢ်န့ၣ် အဃိန့ၣ် ပဃ့လၢပယီၤအိၣ်အီၤဒီး တမ့ၢ်ပဃ့လၢ အဝဲန့ၣ်ပကပၢဘၣ်က့ၤပထံပကီၢ် ပကအိၣ်က့ၤတၢ်သဘျ့တမ့ၢ် ပဃ့အီၤန့ၣ် ပလဲၤဃ့လၢ အဝဲန့ၣ်ပယီၤမီၤစိရိၤသ့ၣ်တဖၣ်န့ၣ် ကဘှီက့ၤအတၢ်သိၣ်တၢ်သီ အထူ အဝဲ 2008 တၢ်ဘျၢခိၣ်သ့ၣ်သ့ၣ်တဖၣ်န့ၣ် အဘၣ်ထွဲဘၣ်ဃးဒီးပခိၣ်ပနၢ်သ့ၣ်တဖၣ်လၢ KNU ဒ်သိးလၢတၢ်ဃုထၢသ့ၣ်တဖၣ်န့ၣ် ဘၣ်ထွဲဘၣ်ဃးကဒီးအဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ထီဘိန့ၣ် ခိးကွၢ်လၢ်ဝဲဘၣ်ဝဲလၢ ပယီၤအတၢ်သိၣ်တၢ်သီ ဥပဒေ သ့ၣ်တဖၣ်န့ၣ် ကအဲၣ်ဒိး ပြန်ပြင် ကဘၣ်လဲၤဘှီဘၣ်က့ၤဝဲဒၣ်တဲဝဲဒ်န့ၣ် အဃိန့ၣ်န့ၣ်လီၤ ပတဲတၢ်ကတိၤလၢလၢာ်န့ၣ် လၢဆၢကတီၢ်ခဲအံၤန့ၣ် လၢပပှၤကလုာ်အကျါန့ၣ် ပှၤသူၣ်က့သးပှၢ်အိၣ်ဒံးဝဲအါမး, ပှၤသူၣ်က့သးပှၢ်သ့ၣ်တဖၣ်အံၤန့ၣ် အဝဲအိၣ်မူဒံး ဘၣ်ဆိၣ်ဂ့ၤဆိၣ်ဝါ 80 90 သ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢသ့ၣ်ညါ လဲၤခီဖျိဘၣ်ဝဲ ဘၣ်ဃးဒီးပပှၤကလုာ်အတၢ်ကတၢၢ်တနါသ့ၣ်တဖၣ်အံၤန့ၣ်လီၤ. ဒီးပှၤသးပှၢ်သ့ၣ်တဖၣ်အံၤ မုၢ်တနံၤအခိၣ်မ့ၢ်လီၤဘျၢန့ၣ် နအိၣ်ဒံးလၢခံတစိၤ ဒ်သိးပှၤသးပှၢ်တဲန့ၣ် ပှၤတစိၤလဲၤဒီးပှၤတစိၤဟဲအဃိန့ၣ်ဒီး အဝဲအံၤန့ၣ် ပသ့ၣ်ညါလၢတစိၤညါအံၤန့ၣ် ပဝဲပတၢ်လီၤတူာ်လီၤကာ်လၢကညီဒီတကလုာ်တၢ်ပၢဆှၢပူၤန့ၣ် သုထံၣ်လီၤ KTLA အိၣ်ထီၣ်န့ၣ် ဘၣ်တၢ်ကတိၤတရီတပါ ဘၣ်တၢ်ပဲာ်အၢပဲာ်သီဒီး ဘၣ်တၢ်ဆိကမိၣ်ဆံးအဝဲသ့ၣ်တဖၣ်လၢကျဲသဘျုၣ်ဘိလီၤ. ဒ်သိးယၤဒ်ပှၤမ့ၢ်ဆိကမိၣ်ဆံးအဒံၣ်ဒိၣ်န့ၣ် ယဂုာ်ကျဲးစၢးဒံၣ်ဒိၣ်လီၤယၤန့ၣ်. အဃိန့ၣ် ပထံၣ်လၢ KTLA နာ်က့ ဂုာ်ကျဲးစၢး သုးခိၣ်ကျၢၢ်ဒိၣ်စိနၢၤဒါမၠးနာ်က့န့ၣ် ဘၣ်မၤ ဘၣ်ဂုာ်ကျဲးစၢး တဘျုးမံၤတဘျုးမံၤ ပနၢ်ပၢၢ် ပတဲတီလီၤလီၤ တၢ်လၢပသးဟ့လီၤပသးန့ၣ် ပသးဟ့လီၤသးဖဲလဲၣ် သးဟ့လီၤသးနာ်က့ တၢ်ဖံးတၢ်မၤလၢပကဘၣ်မၤဝံၤမၤတဲာ်န့ၣ် ပကဘၣ်ဖီၣ်လီၤစုဒီး မၤသကိးလီၤ ပတၢ်မၤန့ၣ်မ့ၢ်ဝဲဒၣ်ဒ်သိးလၢ ပကမၤန့ၢ်က့ၤတၢ်သဘျ့လီၤ. ပတၢ်မၤတမ့ၢ်လၢ ပကဘၣ်အ့ၣ်လီၤပသး ပကဘၣ်ဃုလီၤသးတၢ်ကမၣ် ဃုလီၤသးတၢ်ဂံၢ်စၢ်ဘါစၢ်တမ့ၢ်ဘၣ်နီၤ. အဃိန့ၣ် နထံၣ်တၢ်အိၣ်သးတရံးသးခဲခဲအံၤန့ၣ် လဲၤလၢ အဝဲန့ၣ် 5 လါဘဲလံ, 5 လါဘဲအံၤန့ၣ် 6 လါဘဲလံနီၤ, 6 လါဘဲဝဲအံၤန့ၣ် လီၤတဝးဘျဲၣ်လံ. ပမ့ၢ်တဲတၢ်ကတိၤလၢလဲၣ်န့ၣ် ကလဲၤတလၢကွံာ်ပှၤလီၤ. တနံၣ်ညါအံၤတီၢ်ပူၤန့ၣ် ခီပညီတဝးအိၣ်ဝဲဒၣ်တလါညါအံၤန့ၣ်, ဒီးဆူမဲာ်ညါ 6 လါန့ၣ် ပတၢ်တိာ်တၢ်မုၢ်လၢ် အိၣ်မနုၤလဲၣ်. ဒီးဆူမဲာ်ညါ 6 လါန့ၣ် ပကဟူးဂဲၤဒ်လဲၣ်လၢပပှၤကလုာ်ကျါန့ၣ် ပဘၣ်ဆိလီၤပာ်လီၤလံ. ပယီၤဟူးဂဲၤဝဲလၢလီၤခဲ ပယီၤတၢ်မၤန့ၣ် တဲဝဲလၢကစဲကွံာ်ဝဲဒၣ်ကလုာ်ဒူၣ်သ့ၣ်တဖၣ်လၢထီဒါအီၤ, ကဲပဝဲပတၢ်မၤအီၤန့ၣ် ပကဃုတၢ်အ့ၣ်လိာ်ဆိးက့လိာ်, ပကဃုလိာ်သးတၢ်ဂံၢ်စၢ်ဘါစၢ်, ပကဃုထံၣ်လိာ်သးပတၢ်ကမူးကမၣ်ဒ်အံၤထီဘိဒီး ပတၢ်တလဲၤတတုၤနီတပူၤဘၣ်. တၢ်လၢထံကျိပှၤဘုၣ်ညၣ်သ့ၣ်တဖၣ်န့ၣ် ပှၤဘုၣ်ဝဲလၢကမါပူၤန့ၣ် ပဘၣ်မၤပျီန့ၢ်ဝဲဒၣ်ဆၣ် ပဘၣ်ဒုးအီၣ်ဝဲဆၣ် ပဘၣ်ကတဲာ်ကတီၤဝဲဒၣ်န့ၣ်, အဃိန့ၣ်ဒီး တၢ်အီၣ်ဒီး ပမ့ၢ်တဲတၢ်ကတိၤလၢလဲၣ်ဒီး ပပှၤကလုာ်ကညီဖိသ့ၣ်တဖၣ်လၢအီၣ်ဘၣ်ဝဲသ့ၣ်တဖၣ်ဒီး အီၣ်ဘၣ်ဝဲလဲၤလိၤ, အဝဲန့ၣ်ဒ်ပသမၢလီၤတအိၣ်ဘၣ်. စ့အိၣ်တဖၣ်န့ၣ် စ့အိၣ်လဲၤလိၤ, ကဲဒိၣ်တဖၣ်န့ၣ် ကဲဒိၣ်လဲၤလိၤလီၤ. လၢတၢ်ပၢၢ်ဆၢအပူၤန့ၣ် အဝဲန့ၣ်တၢ်ပၢၢ်ဆၢလၢအတီအတြၢ်, တၢ်ပၢၢ်ဆၢလၢအမ့ၢ်အတီန့ၣ် လဲၤဝဲဒ်အံၤ. အဃိန့ၣ်ဒီး ပယီၤန့ၣ် ဆိကမိၣ်ဆံးပှၤရုၢ်ရုၢ်လီၤ. လၢပတၢ်ဟူးတၢ်ဂဲၤဝဲန့ၣ် ပယီၤန့ၣ် နံၤဘၣ်ဖးလဲၢ်နီၢ်ဆိဒံး ပှၤကညီဖိသ့ၣ်တဖၣ်အံၤန့ၣ် တၢ်ဃူတၢ်ဖိးတအိၣ်ဘၣ်, ဒီးပှၤကညီဖိသ့ၣ်တဖၣ်အံၤန့ၣ် ကလဲၤပၢထံပၢကီၢ်က့ၤဖဲလဲၣ်. တၢ်ကတိၤဒ်န့ၣ်သ့ၣ်တဖၣ်န့ၣ် ဟဲပၢထီၣ်ဒီးယုၢ်လၢပယီၤကျါနာ်က့ပၢထီၣ်လီၤ. ဒီးပကနၣ်သ့န့ၣ်မး ပယီၤတဲပှၤန့ၣ် ပတူၢ်လိာ်သ့န့ၣ်မး လၢပပှၤကလုာ်ကဒဲဒဲတဲလိာ်သးန့ၣ် ထဲမုာ်လဲၣ်လဲၣ်လီၤ, ကယါလိာ်သး ကမၤလိာ်သးအံၤ KTLA ဒီးအိၣ်ဝဲဒ်ကျိၤကျါဒီး လဲၤဝဲကယီကယီ မၤဝဲကယီ တၢ်လၢအိၣ်ဒီးစံယိတၢ်လီၢ်ခဲခဲန့ၣ် ဘၣ်လီၤကရၢကရိ, ဘၣ်မၤဝံၤက့ၤတၢ်ဂီၤခိၣ်သ့ၣ်တဖၣ်န့ၣ် တၢ်ဂီၤ တၢ်လၢကီၢ်သူလ့ၤတၢ်ဂီၤန့ၣ် တထီဒါတၢ်သိၣ်တၢ်သီနီတခါဘၣ် ပတဲဝံၤလံနီၤ. မၤကီၢ်သူလ့ၤတၢ်ဂီၤခိၣ်တဂ့ၤန့ၣ် KNU အတၢ်သိၣ်တၢ်သီအိၣ်ဖဲလဲၣ် တအိၣ်နီတခါဘၣ် မတၤတဂၤကတြီဝဲလဲၣ်. ဘၣ်ဆၣ်သနာ်က့န့ၣ် KNU အပှၤလၢအဂၤသ့ၣ်တဖၣ်န့ၣ် မၤပျံၤမၤဖုးဝဲဒၣ်ထံဖိကီၢ်ဖိသ့ၣ်တဖၣ်ဒီး အံၤန့ၣ် ပနၢ်ဟူဘၣ်လံနီၤ လၢဒဲကဝီၤပူၤသ့ၣ်တဖၣ်ပူၤနာ်က့န့ၣ် ကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ်န့ၣ် ကတဲာ်ကတီၤဝဲဒ်သိးလၢကမၤန့ၢ်ဝဲဒၣ် ပှၤဒဲကဝီၤဖိသ့ၣ်တဖၣ်န့ၣ် မဲဧါ မဲာ်ချံဧါ ပှၤဖိဒံဖိသၣ်တၢ်ဆူးတၢ်ဆါဧၢ, တၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးခီပညီ ရပိုင်ခွင့် နီၤ, တၢ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ်သ့ၣ်တဖၣ်န့ၣ် ကဘၣ်အိၣ်လၢပပှၤကလုာ်ကျါလၢလၢပှဲၤပှဲၤလီၤ. တမ့ၢ်တအိၣ်လၢပထံ တမ့ၢ်အိၣ်လၢပကီၢ်ဘၣ်နာ်က့န့ၣ် အိၣ်ဒီးတၢ်ကရၢကရိသ့ၣ်တဖၣ်ဒီဒူၣ်လၢပပှၤကလုာ်ကျါန့ၣ်, တၢ်ကရၢကရိသ့ၣ်တဖၣ်န့ၣ် ကဘၣ်ဆ့ၣ်နီၤတဲသကိးက့ၤတၢ်, ပကဘၣ်ထုးသကိးပျံၤ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်မ့ၢ်တဃူဘၣ်န့ၣ် တၢ်ကရၢကရိသ့ၣ်တဖၣ်န့ၣ် ကဘၣ်မၤဃူမၤဖိးက့ၤ အဝဲန့ၣ်မူဒါအိၣ်မး, တမ့ၢ်တၢ်ကရၢကရိသ့ၣ်တဖၣ်နာ်က့ ပကွၢ်ကဒါက့ၤဒီး လဲၤတပူၤဒီး ပယီၤမ့ၢ်တပာ်ဘၣ်တၢ်မၤတကဲထီၣ်ဘၣ်, လဲၤတပူၤဒီးပယီၤမ့ၢ်တပာ်ဘၣ်တၢ်မၤတကဲထီၣ်ဘၣ်. တၢ်လၢပယီၤန့ၣ် အဝဲကန့ၢ်ဘၣ်တၢ်မၤ ကဟဲပၢဘၣ်ဒၣ်န့ၣ် မၤလီၤအဲၣ်သး, မၤလီၤနၤသး, ဘၣ်ဆၣ်သနာ်က့ တုၤလၢမုၢ်တနံၤန့ၣ် ပယီၤမ့ၢ်ပၢဘၣ်ဒၣ်မ့ၢ်မၤတၢ်ဘျီန့ၣ်ဒီး အဝဲသ့ၣ်တဖၣ်န့ၣ် ကဲသရၣ်လီၤ စံၣ်လီၤတမုာ်လၢၤဘၣ်. အဃိန့ၣ် ပကညီဖိသ့ၣ်တဖၣ်တၢ်ပၢၢ်ဆၢန့ၣ်ကွၢ်မး, ဟးလူၤဖီၣ်သရူး ဟးလူၤဖီၣ်သရၣ်လၢညါကန့ၣ် မ့ၢ်ဟဲက့ၤသိၣ်လိတၢ် တၢ်မနုၤလဲၣ်ထီၣ်ထီလီၤ. ပပှၤကလုာ်သ့ၣ်တဖၣ်ဖဲန့ၣ်ခါန့ၣ် တၢ်ကူၣ်ဘၣ်ကူၣ်သ့န့ၣ် တအိၣ်အါဘၣ်မး. တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ် ပယီၤမီၤစိရိၤန့ၣ် လၢဝ့ၢ်တကူၣ်မၤတလ့လၢန့ၣ်တပၤန့ၣ် ဆီၣ်တံၢ်လီၤဝဲဖြးလီၤ. ပှၤကညီလံၤ ပှၤကညီလဲၢ်သ့ၣ်တဖၣ်န့ၣ် လၢကၠိပူၤန့ၣ် ပှၤသိၣ်လိတန့ၢ်ဘၣ် လၢန့ၣ်ညါ. အဃိန့ၣ် လၢကၠိပူၤမးန့ၣ် ပသိၣ်လိပပှၤကညီကျိာ်မးမ့ၢ်တန့ၢ်ဘၣ်န့ၣ် ပကတဲလၢတၢ်လၢအဂၤ ဒ်သိး တၢ်ခွဲးတၢ်ယာ်လၢအဂၤသ့ၣ်တဖၣ်န့ၣ်န့ၣ် နကန့ၢ်ဘၣ်မနုၤလဲၣ်. ပှၤကၠိဖိသ့ၣ်တဖၣ်န့ၣ် ဘၣ်မၤလိတၢ်ပယီၤကျိာ်, ကဲပှၤကညီနာ်က့တမၤလိဘၣ်ပှၤကညီကျိာ်ဘၣ်, ဘၣ်မၤလိပယီၤကျိာ်လီၤ. အဃိန့ၣ်န့ၣ် လီၤသးအုးဒိၣ်မး. ယထံၣ်ဝဲဒၣ်လၢ ပပှၤကလုာ် ဆၢကတီၢ်မုၢ်မဆါတနံၤညါအံၤန့ၣ် ပဘၣ်ဃုမၤလိန့ၢ်တၢ်အါမး, ပမ့ၢ်တမၤလိန့ၢ်တၢ်ဘၣ် ပမ့ၢ်တဃုသ့ၣ်ညါဘၣ်ဒီး ယဲယၤဒ်ယဒိၣ်စိ လၢနတဂၤနဒိၣ်စိ, ပတၢ်ပၢၢ်ဆၢဝဲအံၤန့ၣ် ပကိးလၢတၢ်ပၢၢ်ဆၢ စုကဝဲၤတၢ်ပၢၢ်ဆၢ, တနီၤတဲဝဲလၢထံရူၢ်ကီၢ်သဲးတၢ်ဘၣ်ဂ့ၤဂူၢ်တဲဝဲဒၣ်, တနၢ်ပၢၢ်ဘၣ်သ့ၣ်တဖၣ်န့ၣ် တဲဝဲဒ်န့ၣ်, ယဲယၤဟီန့ၣ် တၢ်ကစီၣ်လၢပယီၤတၢ်ကစီၣ်ဒီးရၤလီၤသးအံၤ နမ့ၢ်ကွၢ်လၢသုးက့လွံၢ်နာ်က့ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကစးထီၣ်သးလီၤ, ကစးထီၣ်သးဒိၣ်ဒိၣ်မုၢ်မုၢ်လၢသုးက့လွံၢ်န့ၣ် လဲၤဟုဟုလီၤ. လၢပပှၤကလုာ်ဟီၣ်ကဝီၤပူၤန့ၣ် ပဟီၣ်ခိၣ်ကပံာ်န့ၣ် ပဒိးလဲလီၤ ပဒိးငါလီၤ, ပဟ့ၣ်လီၤလၢကလုာ်ဂၤသ့ၣ်တဖၣ်, ပကစၢ်ပှၤကလုာ်ကတ့ထီၣ် ကလဲၤဖဲးအီၣ်ဃုာ်တဘ့ၣ် ကတ့ထီၣ်နဲးကျိးတကျိး, ကတ့ထီၣ်သဲးကျိးတကျိးန့ၣ် ဘၣ်ခိးဘၣ်ခိးဘၣ်ခိးဒီးတၢ်ဆၢကတီၢ်န့ၣ် တလၢပယီၤတရူး, မ့ၢ်ဟဲဃ့ပှ့ၤဟီၣ်ခိၣ်န့ၣ် ပှၤဆါန့ၢ်ဝဲဒၣ်တရူးနီၤ. အဝဲသ့ၣ်တဖၣ်န့ၣ် တသ့ၣ်ညါဒီး မုၢ်တနံၤန့ၣ် တၢ်လီၢ်သ့ၣ်တဖၣ်န့ၣ် ကကဲထီၣ်တရူးအကီၢ်ဒီး အဖိအလံၤအစိၤလၢခံတစိၤဒီးတစိၤန့ၣ် အဝဲသ့ၣ်တဖၣ်တသ့ၣ်ညါဘၣ်. အဃိန့ၣ် ပယီၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကမၤလီၤမၢ်ကွံာ်ဝဲဒၣ် ပဝဲပှၤကညီတကလုာ်တၢ်ပၢဆှၢတကးဘၣ်န့ၣ် ကအဲၣ်ဒိးမၤလီၤမၢ်ကွံာ်ဝဲဒၣ် ပသွံၣ်ပထံဒၣ်လဲာ် သွံၣ်ဃါဃုာ်ကျဲကျီဃုာ်န့ၣ် ပယီၤအတၢ်တိာ်ကျဲၤအိၣ်ဝဲဒၣ်သပှၢ်ကတၢၢ်လီၤ. တၢ်ကတိၤတခါအံၤ တၢ်မ့ၢ်တၢ်တီ KNU ခိၣ်နၢ်နာ်က့သ့ၣ်ညါဝဲလီၤ. KTLA ခိၣ်နၢ်နာ်က့သ့ၣ်ညါလီၤ. ပယီၤအိၣ်ဒီးတၢ်ရဲၣ်တၢ်ကျဲၤလၢကမၤဝဲဒၣ် အဝဲန့ၣ်သွံၣ် ကျဲကျီဝဲဒၣ်သွံၣ် ပယီၤခဲကနဖိနလံၤကထီပှၢ်လၢပယီၤလီၤ ကမၤလီၤပြၢကွံာ်ဝဲခဲလၢာ်ခဲဆ့ တုၤလၢပှၤကညီတကလုာ်တထံၣ်လၢၤဘၣ်န့ၣ် ပယီၤအိၣ်ဒီးတၢ်ရဲၣ်တၢ်ကျဲၤလၢန့ၣ်ညါ ပယီၤမၤဝဲတဲဝဲလီၤနာ်က့န့ၣ် မၤဝဲကယီကယီလဲၤကယီကယီန့ၣ် ကိးညါဒံး လၢပဝဲပှၤကညီတဒူၣ်မး စံးခီလီၤသး ပထံၣ်မး ပဘၣ်ထံၣ်သကိးတၢ်ဂ့ၤမး KTLA နာ်က့ဒီး အဝဲသ့ၣ်တဖၣ်န့ၣ် ဘၣ်ဃးဒီးတၢ်ရ့တံၤရ့သကိး ထံချၢကီၢ်ချၢ ဒီပုၢ်ဝဲၢ် ကလုာ်ဂၤ ဒီးကညီဖိဒီဒူၣ်လီၤ. ပဘၣ်ထံၣ်မးအီၤ KTLA တဖုအံၤန့ၣ်ဒီး ပသူအီၤကသ့လၢကျဲတဘျုးဘိ ပမ့ၢ်မၤသကိးတၢ် ပကလဲၤသကိးတၢ် အဃိန့ၣ် ပဘၣ်ထံၣ်က့ၤတၢ်မၤသကိးကျဲ ခဲခဲလီၤဂာ်လၢ ပတၢ်အံၤန့ၣ် ကျဲတဘိလၢပဟးဖျိးန့ၣ် ကျဲတဘိလၢအကၠီၣ်နီၤ ကျဲအခိၣ်သ့ၣ်န့ၣ် ပဃုက့ၤတဘၣ်လၢၤဘၣ်. အဃိန့ၣ် ကျဲအီၤ ပမ့ၢ်ကွၢ်ကဒါက့ၤအီၤန့ၣ် အအိၣ်တဘိလီၤ. နာ်က့န့ၣ် နဂၤလဲၤလၢတကပၤတနီၤလ့ပာ်နီၤ ဟဲက့ၤဃုက့ၤကျဲခိၣ်ဆၢၣ်တဘၣ်လၢၤဘၣ်. အဃိန့ၣ် ဟးဖျိး မုၢ်တနံၤဒ် ပတယာ်ဘၣ်လီၤ ကဟဲက့ၤဘၣ်ကဒါက့ၤလၢကျဲခိၣ်ဆၢၣ်ဒီး ပအီၣ်ကျဲတဘိန့ၣ်လိၤလိၤန့ၣ် ဒ်န့ၣ် တၢ်လၢမိၤဆိန့ၣ် အဝဲသ့ၣ်တဖၣ်န့ၣ်နၢၤကျဲ ပှၤအိၣ်လၢကစၢၢ်ခိၣ်, မိၤဆိအိၣ်လၢကစၢၢ်ခိၣ်ဒီး မိၤဆိအိၣ်လၢဝ့ၢ်ပူၤန့ၣ်လီၤဆီ, မိၤဆိအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် လဲၤခးအီၣ်တၢ်ဖျိး လဲၤခးအီၣ်လၢဆဲၣ်ပူၤန့ၣ် တမ့ၢ်လဲၤပှ့ၤအီၣ်ထီညၣ် လဲၤပှ့ၤအီၣ်ဆီညၣ် ကျီညၣ် မဲာ်တဲးလဲးညၣ် လဲၤပှ့ၤအီၣ်လၢဆဲၣ်ပူၤ လဲၤခးလၢဆဲၣ်ပူၤလီၤ. မ့မ့ၢ်မိၤဆိလၢကစၢၢ်ခိၣ်ဒီး ဘၣ်လဲၤလၢပှၢ်ပူၤလီၤ. အဃိန့ၣ် ပှၤဝ့ၢ်ပူၤဒီးပှၤပှၢ်ပူၤန့ၣ် နအိၣ်လၢဝ့ၢ်ပူၤ နဟဲထီၣ်လၢပှၢ်ပူၤဒီး နဟးဖျိးဝဲ ဒ်န့ၣ်အသိး နအိၣ်လၢကစၢၢ်ခိၣ်နလဲၤလၢဝ့ၢ်ပူၤနာ်က့ နဟးဖျိးစ့ၢ်ကီးလီၤ. အဃိန့ၣ်န့ၣ် ပလီၢ်ကီမနုၤလဲၣ်ခဲအံၤ, ပခိၣ်ပနၢ်သ့ၣ်တဖၣ်လီၢ်ကီတၢ်မနုၤလဲၣ်, ပမ့ၢ်သံကွၢ်ကဒါက့ၤတီတီလိၤလိၤန့ၣ် အဝဲသ့ၣ်တဖၣ်န့ၣ် တမ့ၢ်လၢလီၢ်ကီလၢကမၤန့ၢ်က့ၤတၢ်သဘျ့နီၢ်နီၢ်ဘၣ်. အဝဲသ့ၣ်တဖၣ်န့ၣ် တအဲၣ်အပှၤကလုာ်ဘၣ်. အဝဲသ့ၣ်တဖၣ်န့ၣ် တအဲၣ်ထံဖိကီၢ်ဖိဘၣ်. အဝဲသ့ၣ်တဖၣ်န့ၣ် တအိၣ်ဒီးတၢ်ဒိသူၣ်ဒိသးလၢထံဖိကီၢ်ဖိသ့ၣ်တဖၣ်အဂီၢ်ဘၣ်န့ၣ် ပတဲသ့လီၤ. ခိၣ်နၢ်သ့ၣ်တဖၣ်လၢမ့ၢ်အိၣ်ဒီးတၢ်ဒိသူၣ်ဒိသးလၢထံဖိကီၢ်ဖိအဂီၢ်န့ၣ် ပတၢ်ပၢဆှၢတဘၣ်လဲၤတရံးအသးလၢနံၣ်ပှဲၤပှဲၤလါပှဲၤပှဲၤဘၣ်. အဃိန့ၣ်ဒီး ပကဘၣ်ဃုကျဲန့ၣ် တၢ်အိၣ်တလိၣ်န့ၣ်တသ့လၢၤဒီး တၢ်ညၣ်လံၣ်တဘိဒီးအပူၤတပူၤလီၤ. ညၣ်လံၣ်အပူၤတပူၤ နလဲၤအိၣ်ညါညၣ်လံၣ်အဘိလၢ 10 ဘျီဒီး နတၢ်မၤကဲထီၣ်ဝဲလဲၣ်. အဃိန့ၣ်န့ၣ် ယဲပတဲပလဲၤတဲမၤပလဲၤမၤန့ၣ် ယထံၣ်လၢ KTLA န့ၣ် အတၢ်ဂုာ်ကျဲးစၢးဒုးအိၣ်တပှၢ်လီၤ. ဂုာ်ကျဲးစၢးမၤအံၤနကွၢ်မး ကျိသ့ၣ်တဖၣ်အံၤန့ၣ် လဲၤမၤန့ၢ်ဖျီၣ် နဆိကမိၣ်ဝဲ လဲၤအီၣ်ဃုာ်န့ၢ်ဝဲတမ့ၢ်ဘၣ်. တံၤသကိးသ့ၣ်တဖၣ်မ့ၢ်ဂ့ၤ ပှၤတိစၢၤမၤစၢၤန့ၣ် ဟဲဝဲကယီကယီလီၤ. ပှၤလၢအသန့ၤသးလၢယွၤန့ၣ် ဘၣ်ဆိၣ်ဂ့ၤတၢ်ခါဃီန့ၣ် နဘၣ်သန့ၤသးလၢယွၤ သုးခိၣ်ကျၢၢ်နၢၤဒါန့ၣ် အဝဲသန့ၤသးလၢယွၤပသ့ၣ်ညါ, အဝဲတသန့ၤသးလၢပဒိၣ်ဘၣ်. ပှၤလၢသန့ၤသးလၢယွၤန့ၣ် ဘၣ်ဆိၣ်ဂ့ၤ. တၢ်လၢတၢ်ဆိၣ်ဂ့ၤန့ၣ် ဟဲကျဲတဘျုးဘိလီၤ. တုၤလၢစုကတၢၢ်ခီၣ်ကတၢၢ်ဒၣ်လဲာ်န့ၣ် တၢ်ဆိၣ်ဂ့ၤဟဲလီၤ. နမ့ၢ်သန့ၤသးလၢယွၤန့ၣ် ပသ့ၣ်ညါ KTLA သ့ၣ်တဖၣ်န့ၣ် ပာ်ဒိၣ်ယွၤ, တမ့ၢ်ပာ်ဒိၣ်ပှၤကညီဘၣ်, တမ့ၢ်ပာ်ဒိၣ်ပဒိၣ်ဘၣ်, ပာ်ဒိၣ်ယွၤ. တၢ်ခဲလၢာ်ခဲဆ့န့ၣ် နမ့ၢ်ပာ်ဒိၣ်ယွၤန့ၣ် ကစၢ်ယွၤနဲၣ်န့ၢ်နကျဲလီၤ. အဃိန့ၣ် အလီၢ်အိၣ်ဝဲဒၣ်လၢပပှၤကလုာ်ကညီဖိသ့ၣ်တဖၣ်အံၤန့ၣ် ပသ့ၣ်ညါတၢ်ခီ, ပသ့ၣ်ညါလီၤတံၢ်လၢ မ့မ့ၢ်လၢတၢ်ပၢဆှၢမ့ၢ်အိၣ်ဒ်အံၤ ဂၤဖုဂၤဖုဒ်အံၤန့ၣ် တန့ၢ်လ့ၤတက့ၢ်ဘၣ်န့ၣ် ပသ့ၣ်ညါလံ. ဘၣ်ဆၣ်သနာ်က့န့ၣ် ပမ့ၢ်ဟဲက့ၤအိၣ်ဃူအိၣ်ဖိးကဒါက့ၤတပူၤဃီန့ၣ် တဲနၤ တၢ်ပၢဆှၢန့ၣ် မုၢ်ဆ့ၣ်ထီၣ်တနံၤန့ၣ် တၢ်ဃူတၢ်ဖိးန့ၣ် ပယီၤန့ၣ်ကဘိးဘၣ်ရၤလီၤန့ၢ်နၤလဲၣ်. ပှၤကညီမ့ၢ်ဟဲက့ၤပာ်ဖှိၣ်ထီၣ်သးခဲလၢာ်ခဲဆ့န့ၣ် ပပာ်လီၤနီၣ်ဂံၢ်ယဲၢ်ကလီၢ်န့ၣ် အိၣ်လီၤဘၣ်. သုးဖိမ့ၢ်တအိၣ်ဘၣ်နာ်က့န့ၣ် ပာ်ဖှိၣ်ခဲလၢာ်ခဲဆ့န့ၣ် တကလီၢ်ဒီးအိၣ်ဝဲယံာ်သုးန့ၣ်ဧါ. အဃိန့ၣ် ပမ့ၢ်ဟဲက့ၤပာ်ဖှိၣ်ထီၣ်သးဘျီန့ၣ် ပယီၤန့ၣ် ပျံၤပှၤလီၤ. အဃိန့ၣ် လဲၤမၤလၢရၢကၢကီၢ်ဒံးဧါ, လဲၤမၤလၢ MNDAA လဲၤစံယိဝဲဒၣ်လၢန့ၣ်တကပၤန့ၣ် စံယိဝဲဒၣ်ဝးသ့ၣ်တဖၣ်န့ၣ် ခဲလၢာ်ခဲဆ့ ကဟဲက့ၤနုာ်လီၤလၢတၢ်သိၣ်တၢ်သီအပူၤတဲဝဲဒၣ်. ပှၤလၢမၤသံတၢ်န့ၣ်မတၤတဂၤလီၤ. သုဆိကမိၣ်ကွၢ်ဒ်, နဆိကမိၣ်ကွၢ်ရၢကၢသ့ၣ်တဖၣ်န့ၣ် လဲၤကွံာ်လီၤဒၣ်လၢဝ့ၢ်တကူၣ်န့ၣ်, နဆိကမိၣ်ကွၢ်ပှၤကညီခိၣ်နၢ်သ့ၣ်တဖၣ် လဲၤဒုးဒၣ်လၢဝ့ၢ်တကူၣ်ပူၤန့ၣ် လဲၤကွံာ်လီၤဒၣ်လၢဝ့ၢ်တကူၣ် ပယီၤထံဖိကီၢ်ဖိကျါန့ၣ် တမ့ၢ်ဘၣ်. ပယီၤမီၤစိရိၤဟဲယူၤ ဟဲတၢၤလီၤ ဟဲကွံာ်လီၤ ဟဲမၤဟးဂီၤ ဟဲမၤတရီတပါ ဟဲမၤသဘံၣ်သဘုၣ် ဟဲမၤဟးဂီၤ ဟဲမၤလီၤပှီၢ် ပပှၤကလုာ်တၢ်ဘၣ်တူၢ်တၢ်တတၢတနါန့ၣ် လၢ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  ဆိကမိၣ်ထီၣ်က့ၤ တၢ်စံၣ်စိၤတဲစိၤ ပှၤမ့ၢ်ကွဲးဒီးဆူမဲာ်ညါန့ၣ် ဖးတမုာ်လၢၤဘၣ်. ပှၤကညီတၢ်စံၣ်စိၤတဲစိၤန့ၣ် ကတၢၢ်ဘၣ်လံဖဲဖုဘိၣ်မၠးအစိၤန့ၣ်ဒီး ဖုမုၢ်တူစ့ဖိအစိၤန့ၣ် တအဲၣ်ဒိးဖးလီၤဘၣ်. ဘၣ်မနုၤအဃိလဲၣ်န့ၣ် စးထီၣ်လၢဖုမုၢ်တူစ့ဖိအစိၤဒီးတုၤလၢခဲန့ၣ် တၢ်ပၢဆှၢသ့ၣ်တဖၣ်အံၤန့ၣ် လဲၤသးကလီကလးကလီကလးလီၤ. နာ်က့ဒီး ပှၤသူၣ်က့သးပှၢ်သ့ၣ်တဖၣ်အံၤန့ၣ် အတၢ်ထံၣ်ဒ်ကဂ့ၤမး လၢပဖိလံၤအဂီၢ်န့ၣ် ဒုးတၢ်ယၤတၢ်တမုာ်လၢၤဘၣ်. နာ်က့ဒီး ဒုးတၢ်ယၤတၢ်မ့ၢ်တမုာ်လၢၤဘၣ်ဒီး တဲလိၤလိၤယၤ ယဲဒ် ယပာ်လီၤက့ၤစုကဝဲၤလံ, ယအိၣ်ဘှံးအိၣ်သါလံ, ယအိၣ်ဘှံးဖးထီလံ, ဘျီညါယကမၤအီၣ်က့ၤမုၢ်ကျိၤဝဲၤကွာ်လီၤ တဲလိၤလိၤကန့ၣ် ပှၤနၢ်ပၢၢ်လီၤ. ဒီးမိၢ်သးမၤတၢ်ပၢၢ်ဆၢက့ၤ ဒီးလၢမုၢ်တူာ်ပီၣ်တီၤဆၢကတီၢ်နာ်က့ဒီး တဟ့ၣ်ဆူယ့ၢ်ဘၣ်ယဖုန့ၣ် မၤဝဲတပှၢ်လီၤ. ဘၣ်ဆၣ်နာ်က့ တၢ်မနုၤမးတကဲထီၣ်ဘၣ် ကသိးလ့က့ၣ်ကီးကဲကဲ တၢ်ဒုးကဲထီၣ်မနုၤဒုး တၢ်ပြဿနာထီၣ်ရၣ်ကဲ လၢန့ၣ်တကပၤန့ၣ် အဃိန့ၣ်န့ၣ် သုသးဆိကမိၣ်ယၤလီၤ ဆူမဲာ်ညါသုတၢ်လဲၤကျဲ နီၢ်ကါတခိၣ်အံၤန့ၣ် အဒိ ပှၤဒိးမ့ၢ်ပှဲၤတလၢဒီး ပှၤဒိးကါဖိအိၣ်ဒံးဒီးကမၤဒ်လီၤမ့ၢ်ဧါ. ပှၤဒိးကါဖိသ့ၣ်တဖၣ်န့ၣ် ကဘၣ်ဟးလီၤခီၣ်ဒံးဧါ. မ့တမ့ၢ်န့ၣ် ကအိၣ်ခိးဒံးကါတခိၣ်ကဟဲက့ၤအိၣ်ကၠိၣ်အီၤဒံးဧါ. ဖုခီကီၢ် လၢအပူၤကွံာ်ထံဒိၣ်လီၤလၢပီၣ်ကံကၠူလုၢ်ဘၢသံန့ၣ် တဲဘၣ်လၢညါကတဘျုးဘျီလံ. တၢ်အဲၣ်ပှၤလၢပဃၢၤ, တၢ်အဲၣ်ပှၤလၢပဃၢၤ, ဖုခီသ့ၣ်တဖၣ်န့ၣ် တၢ်လီၤပှီၤကၠီလံန့ၣ် ပှၤအိၣ်ဝဲဒၣ် ပှၤဆါဝဲဒၣ်ကိၣ်ပီမိၣ်, ကိၣ်ပီမိၣ်န့ၣ် ဆဲတဖျၢၣ်, ဆဲတဖျၢၣ်န့ၣ် အကိၣ်ပီမိၣ်န့ၣ် အိၣ်ဒီးအလိၣ် 100 လီၤ. အလိၣ် 100 န့ၣ်န့ၣ် အဝဲန့ၣ်ပှၤရဲၣ်လီၤသးနာ်က့ အိၣ်အဂၤ 100 က့ၤ လၢကန့ၢ်ဘၣ်ကိၣ်တဂၤတလိၣ်န့ၣ်, ပှၤအိၣ်လၢတၢ်မဲာ်ညါသ့ၣ်တဖၣ် မ့ၢ်ဒၣ်ပှၤလၢအိၣ်ဒီးကျိၣ်စ့, တၢ်မဲာ်ညါတဂၤန့ၣ် အစ့အိၣ်ဒီဒူၣ်လီၤ. ဒီးလၢပှၤဆါကိၣ်အီၤဒီးတအိၣ်ဒီးတၢ်ပာ်ပနီၣ်ဘၣ် နပှ့ၤကိၣ်န့ၢ်တလိၣ်လီၤ, ခံလိၣ်တမ့ၢ်ဘၣ်, နပှ့ၤမ့ၢ်န့ၢ်ခဲလၢာ်န့ၢ်ခဲလၢာ်လီၤမးန့ၣ်. ဘၣ်ဆၣ်သနာ်က့န့ၣ် ပှၤအိၣ်လၢမဲာ်ညါတဂၤန့ၣ် သ့ၣ်ခိၣ်တဂၤန့ၣ် ထုးထီၣ်ကွၢ်ဝဲအစ့ ကွၢ်လီၤဝဲဒၣ်ကိၣ်, ကွၢ်လီၤက့ၤလၢလီၢ်ခံ ပှၤအိၣ်ဒံး 99 ဂၤ, ကိၣ်သ့ၣ်တဖၣ်ယမ့ၢ်ဟံးခဲလၢာ်ခဲဆ့န့ၣ်, လၢယလီၢ်ခံပှၤ 99 ဂၤန့ၣ် ကအီၣ်ဘၣ်က့ၤမနုၤလဲၣ်. ကွၢ်လီၤဝဲဒၣ်ကိၣ်တလိၣ် ကွၢ်လီၤဝဲဒၣ်စ့ ကွၢ်လီၤက့ၤကမျၢၢ် မဲာ်ထံလီၤ ဟံးထဲကိၣ်တလိၣ်လီၤ. ဟံးကိၣ်တလိၣ်ဝံၤ ဟ့ၣ်လီၤအပှ့ၤ ဒီးလၢအသီတဂၤနာ်က့ကဲန့ၣ်လီၤ. အသီတဂၤနာ်က့န့ၣ် ကဟံးဝဲခဲလၢာ် မ့ၢ်အဲၣ်ဒိးဟံးဝဲခဲလၢာ်န့ၣ်လီၤ စ့အိၣ်လီၤ. ဘၣ်ဆၣ်သနာ်က့န့ၣ် ပှၤအိၣ်ဒံးလၢလီၢ်ခံ 98 ဂၤဒံး ယသးမ့ၢ်ဟံးခဲလၢာ်န့ၣ် ပှၤလၢအဂၤသ့ၣ်တဖၣ်ကန့ၢ်ဘၣ်ဒံးဧါ. အဃိန့ၣ် တၢ်ဒိသူၣ်ဒိသးန့ၣ် အိၣ်ဝဲဒၣ်လီၤ. အဃိန့ၣ်ဒီး အဝဲသ့ၣ်တဖၣ်န့ၣ် ဟံးဝဲတဂၤတလိၣ်တဂၤတလိၣ်န့ၣ် အလိၣ် 100 ပှၤအဂၤ 100 န့ၣ် ဒိးန့ၢ်ဘၣ်ဝဲဒၣ်ကိၣ်ခဲလၢာ်ခဲဆ့န့ၣ်လီၤ. ပဝဲပှၤကညီဖိ ပအီၣ်ဘၣ်တလိၣ်ပတၢနုာ်လၢပဟၢဖၢပူၤ, ပအီၣ်ဘၣ်ခံလိၣ်ပတၢနုာ်လၢဟၢဖၢပူၤ, ပအီၣ်ဘၣ်သၢလိၣ်ဒီးပတၢနုာ်လၢဟၢဖၢပူၤ, ဆီမိၢ်ဟးဂီၤအိၣ်တနီၤလၢ အဝဲသ့ၣ်တဖၣ်န့ၣ် တဝဲးအီၣ်ယံၤအဖိဆၣ်ဘၣ်. မၢလၢဖိဝဲးအီၣ်ယံၤအဆၣ်လီၤ ဖျါလီၤဖိ ယီၢ်တံၢ်လီၤဖိ, ဒ်န့ၣ်သ့ၣ်တဖၣ်န့ၣ် ဆီမိၢ်ဒ်န့ၣ်သ့ၣ်တဖၣ်န့ၣ် ပှၤကိးလၢဆီမိၢ်ဟးဂီၤနီၤ. အဃိန့ၣ်န့ၣ် တၢ်အဲၣ်လီၤပသးန့ၣ် မ့ၢ်ဒိၣ်န့ၢ်ဒံးတၢ်အဲၣ်ပပှၤကလုာ်ဒီး အဝဲန့ၣ် ပတၢ်လဲၤထီၣ်ထီတအိၣ်ဘၣ်. ဒ်သိးခဲအံၤန့ၣ် သုဘၣ်ကွၢ်သၢ တၢ်လဲၤထီၣ်လဲၤထီ တၢ်လၢသုးန့ၣ် တၢ်လၢသုး ပကဲပှၤကညီဖိန့ၣ် ပှၤနီၣ်ဂံၢ်စၢ်ဂ့ၤ နီၣ်ဂံၢ်အါဂ့ၤန့ၣ် စုကဝဲၤလီၤ. ပယီၤန့ၣ်ပျံၤဝဲစုကဝဲၤလီၤ. တပျံၤလ့ကွၢ်ဘၣ်. အတပျံၤပဒိၣ်ပပှၢ်သ့ၣ်တဖၣ်ဘၣ်. တၢ်မုာ်တၢ်ခုၣ်အမနုၤဒုး KNU အတၢ်လၢ ခီပညီလၢကဲထီၣ်သးလၢထီဒါ အဝဲန့ၣ် ပပှၤကလုာ်ကညီဖိသ့ၣ်တဖၣ်န့ၣ် အဃိန့ၣ်န့ၣ် လၢပပှၤကလုာ်ကညီတၢ်ကရၢကရိပူၤတဖုဒီးတဖုန့ၣ် နကွၢ် ခိၣ်နၢ်သ့ၣ်တဖၣ်န့ၣ် ထၢမံၤထၢမးလဲၤကၠီလံဒီး ကလဲၤဖဲလဲၣ် ကက့ၤဖဲလဲၣ် တယၤတဘၣ်လၢ PC နာ်က့ကလဲၤဖျီၣ် DKBA နာ်က့ကလဲၤဖဲလဲၣ်န့ၣ် အဝဲသ့ၣ်တဖၣ်န့ၣ် အိးထီၣ်တၢ်ကရၢကရိလၢအသီတဖုဒီးလံ တၢ်မုာ်တၢ်ခုၣ်တဲဝဲဒၣ်လၢလီၤစိၤလီၤထီ တၢ်လၢတၢ်မုာ်တၢ်ခုၣ်န့ၣ် ပှၤကိးဂၤဒဲးလီၤကီဝဲလီၤ. နာ်က့န့ၣ် ပှၤတဒိးန့ၢ်ဘၣ်ဝဲကိးဂၤဒဲး ပှၤတၢ်မုာ်တၢ်ခုၣ် ဒ်သိးနဆၢမိၣ်န့ၢ်အသိးန့ၣ် ဘၣ်ဆၣ်တၢ်မုာ်တၢ်ခုၣ်လၢပဝဲကညီဖိပလိၣ်ဘၣ်ဝဲန့ၣ် မ့ၢ်ဝဲဒၣ်တၢ်သွံၣ်လီၤလူကၢ်ညၣ်လီၤတဲာ် ဘၣ်မနုၤအဃိလဲၣ် ပဟံးထီၣ်စုကဝဲၤန့ၣ် တမ့ၢ်လၢ ပဟံးထီၣ်လံာ်စီဆှံလၢပကလဲၤဟီသရၣ်ဘၣ်. ပဟံးထီၣ်စုကဝဲၤလၢပကခးသံပယီၤ ပကခးသံပဒုၣ်ပဒါ ပကခးသံတၢ်အၢတၢ်သီအဂီၢ်. အဃိန့ၣ်န့ၣ် ပတၢ်ဟီပစုကဝဲၤအီၤန့ၣ် ပခးပယီၤန့ၣ်တမ့ၢ် ပခးက့ၤလၢပကစၢ်ပှၤကလုာ်တမ့ၢ် အဝဲန့ၣ်တမ့ၢ်တၢ်ပၢၢ်ဆၢဘၣ်. လၢသုကၠူပူၤန့ၣ် တၢ်ပၢၢ်ဆၢမ့ၢ်အိၣ်ဒ်အံၤန့ၣ် တၢ်ပၢၢ်ဆၢကန့ၢ်ဒံးဧါတဃၣ်ညါအံၤ ပလိၣ်ဘၣ်တၢ်ဃူတၢ်ဖိးလၢပပှၤကလုာ်အကျါ KNLA နာ်က့မ့ၢ်ပပှၤကလုာ်လီၤ. KNDO န့ၣ်မ့ၢ်ပပှၤကလုာ်ခိၣ်နၢ်သ့ၣ်တဖၣ်လၢ မၤတ့ၢ်တၢ်လီၤ. KTLA န့ၣ်မ့ၢ်ပပှၤကလုာ်လီၤ. ခဲလၢာ်ခဲဆ့လီၤ မ့ၢ်ပပှၤကလုာ်ခိၣ်နၢ်သ့ၣ်တဖၣ်အံၤ ပပာ်လီၤဆီတသ့ဘၣ်. ပှၤသ့ၣ်တဖၣ်အံၤ သ့ၣ်စးဖီ ပှၤသ့ၣ်တဖၣ်အံၤလဲၤမၤသကိးဒီးပယီၤ ပကလဲၤပာ်ပနီၣ်လၢပယီၤတသ့ဘၣ်. ဘၣ်မနုၤအဃိလဲၣ် ပှၤသ့ၣ်တဖၣ်မ့ၢ်ပပှၤကလုာ်ခိၣ်နၢ် ပဟ့ၣ်ကူၣ်ဟ့ၣ်ဖးအီၤသ့ဧါ, ပဟံးစုနဲၣ်ကျဲအီၤသ့ဧါ, ပဒုးလဲၤထီၣ်လဲၤထီအီၤသ့ဧါ, မ့ၢ်သ့တၢ်လၢအဂ့ၤသ့ၣ်တဖၣ်ဒီးကတူၢ်လိာ်ဝဲ, အဝဲန့ၣ်လီၤပဘၣ်တဲ ဒ်သိး KTLA နာ်က့ သုဟ့ၣ်ကူၣ်ဟ့ၣ်ဖးအီၤသ့ဧါ, သုဟ့ၣ်ကူၣ်ဟ့ၣ်ဖးမ့ၢ်သ့ ပှၤတဂၤအဒိ သုမ့ၢ်ဝ့ၢ်ဖးအီၤ ပဲာ်ထံနီၤဖးအီၤလၢလဲၤထီၣ်လဲၤထီန့ၣ် ပှၤတူၢ်လိာ်ဝဲသ့. ဘၣ်ဆၣ်သုတၢ်တမ့ၢ်ကန့ၣ်ဒီး သုတၢ်အံၤတမ့ၢ်လၢသုပဲာ်ထံနီၤဖးဝဲဒၣ် KTLA လၢတၢ်လဲၤထီၣ်လဲၤထီတမ့ၢ်ဒီး တနီၤန့ၣ် ပဲာ်ထံနီၤဖး KTLA န့ၣ် ထဲအအၢလဲၤလဲၤလီၤ. အတကျၢၤသံနီတဂၤဘၣ် တဲဝဲဒၣ် KTLA န့ၣ် အမၤမနုၤလဲၣ် တပှဲၤပူၤတပှဲၤပီဘၣ်တဲန့ၣ်. ဘၣ်ဆၣ် KTLA မၤရုၢ်ရုၢ်လဲၤရုၢ်ရုၢ်လီၤ. အဝဲသ့ၣ်တဖၣ်ကသ့ၣ်ညါဝဲဧါ. သုးခိၣ်ကျၢၢ်နဒါမၤတၢ်တခါတခါ ဘၣ်ဒုးသ့ၣ်ညါညါ အဝဲန့ၣ် KNLA KNU တၢ်အဝဲတမ့ၢ် KNLA KNU ဒီး ကဘၣ်ဒုးသ့ၣ်ညါဝဲဒၣ်အခီပညီအိၣ်ဝဲလဲၣ်နီၤ, ကဘၣ်ဒုးသ့ၣ်ညါဝဲဒၣ်တၢ်ကရၢကရိန့ၣ် ပှၤမၤလီၤ ပှၤမၤဟုဟုလီၤ. တၢ်မၤအိၣ်န့ၣ်မၤဝဲ တၢ်လဲၤအိၣ်န့ၣ်လဲၤ ပှၤကညီန့ၣ်အိၣ်ဒီးတၢ်တိာ်, ပကဘၣ်အိၣ်ဒီးတၢ်တိာ်, ပမ့ၢ်အိၣ်ဒီးတၢ်တိာ်မး ပအိၣ်ဒီးတၢ်သးဆူၣ်လီၤ. ပတၢ်တိာ်မ့ၢ်တအိၣ်နီတမံၤဘၣ်, ပတၢ်ပာ်ပနီၣ်လိာ်သး, ပပာ်လီၤဝဲဒၣ်ပတၢ်မုၢ်လၢ်မ့ၢ်တအိၣ်နီတမံၤဘၣ်န့ၣ် ပဝဲပကလဲၤမၤတၢ်မနုၤလီၤ. ပှၤကိးဂၤဒဲးအိၣ်ဒီးတၢ်မုၢ်လၢ်, ပှၤဂဲၤလိာ်တၢ်န့ၣ်အိၣ်ဒီးတၢ်မုၢ်လၢ်ကိးဂၤဒဲးလၢကဒိးန့ၢ်ဘၣ်ခိၣ်ဖးလီၤ. ဒ်သိး ပှၤထူဖျၢၣ်ထူမ့ၢ်ဂ့ၤ, ပှၤဂဲၤလိာ်ကွဲမ့ၢ်ဂ့ၤ, ပှၤကတိၤပြၢတၢ်မ့ၢ်ဂ့ၤ, ပှၤပြၢတၢ်တမံၤလၢ်လၢ်န့ၣ် ပှၤလိၣ်ဘၣ်ဝဲခိၣ်ဖးကိးဂၤဒဲးလီၤ. ပဝဲပှၤကညီပခိၣ်ဖးဒုဒၣ် ပယီၤမီၤစိရိၤဟ့ၣ်လီၤန့ၢ်ပှၤဝံၤတနီၤလံဒီး ဖုမုၢ်တူစ့ဖိ ပယီၤမီၤစိရိၤမ့ၢ်အီၤလဲၤဟ့ၣ်လီၤဝဲဒၣ် အဝဲန့ၣ်သူရၣ်မနုၤဒုတခါလဲၤဟ့ၣ်လီၤဝဲလံ, သုးခိၣ်ကျၢၢ်ဆံၣ်သူ အဝဲန့ၢ်ဘၣ်လံသူရၣ်, သုးခိၣ်ကျၢၢ်မီၢ်သိန့ၢ်ဘၣ်လံသူရၣ်, ဘျီန့ၣ်မတၤဂၤလီၤ PC ဧါ DKBA ဧါ, ဘျီန့ၣ်န့ၢ်ဘၣ်ဝဲဒၣ်သူရၣ်မးတကးဘၣ် န့ၢ်ဘၣ်ဃုာ်လၢ ပဒိၣ်အီၣ်ဆါမးန့ၢ်ဘၣ်ဒ်သူရၣ်ဒ်နကနၣ်ကွၢ်, ပယီၤပာ်ပနီၣ်ဝဲပှၤသ့ၣ်တဖၣ်န့ၣ် ပဝဲပှၤကညီဖိအီၤဒီး ပဟ့ၣ်လီၤလး KTLA မ့ၢ်ဟ့ၣ်လီၤလီၤလး, ပှၤသ့ၣ်တဖၣ်န့ၣ် ဟ့ၣ်လီၤလီၤ ဟ့ၣ်လီၤလး မ့ၢ်ခိၣ်နူာ်တပှဲၤတၢ်တပှဲၤ ပျုၢ်လီၤလီၤ ပျုၢ်လီၤလးဒံး, တၢ်ကတိၤဒ်န့ၣ်သ့ၣ်တဖၣ်န့ၣ် ပှၤလၢအသ့ၣ်ညါဝဲ ဒီးအတအဲၣ်ဒိးဒုးနၢ်ပၢၢ်အသးဘၣ်သ့ၣ်တဖၣ်န့ၣ် တဲဘၣ်တၢ်ကီဝဲ, ပှၤလၢလီမံသးတဂၤန့ၣ် ထိၣ်ဂဲၤထီၣ်အကီ, အဃိန့ၣ် ဒီပုၢ်ဝဲၢ်သ့ၣ် နဆိကမိၣ်ကွၢ်မး ပယီၤမီၤစိရိၤမ့ၢ်အီၤလဲၤဟ့ၣ်လီၤဝဲဒၣ်ခိၣ်နၢ်သ့ၣ်တဖၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ပှၤမတၤမးတအဲၣ်ဒိးကီပူၤဘၣ်လၢ KNU ကျါန့ၣ် အံၤသုးခိၣ်ကျၢၢ်နၢၤဒါဟ့ၣ်လီၤပျံၤဘီ ဟ့ၣ်လီၤလီၢ်လၤသ့ၣ်တဖၣ်န့ၣ် အထီဒါမး တမ့ၢ်လၢဟ့ၣ်ပယီၤမီၤစိရိၤ, မ့ၢ်ဟ့ၣ်လီၤလၢပှၤကလုာ် လိၣ်ဘၣ်ပှၤတဂၤဒ် ကဲကဲဘျုးလၢ KTLA အဂီၢ်လီၤ ပှၤတဂၤထံၣ်လၢအဂ့ၤလီၤန့ၣ် ဟ့ၣ်လီၤမူဒါ တဲတဲလီၤဝဲ ဘၣ်မၤဒ်န့ၣ် လၢ ယတဲဒၣ်ခဲအံၤ တမ့ၢ်ယတဲတရီတပါဘၣ်နီၤ တၢ်မ့ၢ်တၢ်တီလီၤနီၤ, မ့ၢ်အီၤလဲၤဖီၣ်သံဃာ်ဝဲဒၣ် ခိၣ်နၢ်တၢ်ကရၢကရိလၢအဂၤလွံၢ်ဖုလၢမ့ၢ်ဝဲဒၣ် DKBA, PC, KNA, BGF သ့ၣ်တဖၣ်န့ၣ် မီၤစိရိၤဖီၣ်သံဃာ်ဝဲန့ၣ်လံ ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်န့ၣ် အီၣ်ဝဲဒၣ်သ့ၣ်စးဒီးပယီၤဝံၤလၢာ်လံ. KNU ဟီန့ၣ် ထုးဖးအသးနာ်က့န့ၣ် ပှၤဃုဝဲဒၣ် KNU တၢ်ကမၣ်န့ၣ် KNU အီၤဒုးကဲကရၢမိၢ်ပှၢ် အဝဲသ့ၣ်ဟီန့ၣ် မၢဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် ဟဲက့ၤအိၣ်လၢအပူၤ ကရၢသ့ၣ်တဖၣ်ဟဲက့ၤအိၣ်လၢအပူၤ နဆိကမိၣ်ကွၢ် အဝဲသ့ၣ်ဟီအိၣ်လၢပယီၤ န့ၢ်ဘၣ်ပယီၤလံာ်အုၣ်သးလၢန့ၣ်လံ KNU တဟ့ၣ်လီၤလံာ်အုၣ်သးနီတဘ့ၣ်ဒီးလၢ သုးခိၣ်ဆံၣ်သူးသ့ၣ်တဖၣ်န့ၣ်ဧါ. အဃိန့ၣ် မတၤတဂၤလၢကဒိကနၣ်ဝဲဒၣ် KNU ကလုာ်ကရၢလွံၢ်ဖုန့ၣ် ပှၤတဒိကနၣ်ဘၣ်. ပှၤမၤသ့ပှၤအီၣ်သ့လီၤ. KNU နာ်က့တမၤတံာ်တာ်စ့ၢ်ကီးပှၤသ့ၣ်တဖၣ်န့ၣ်ဘၣ် ခီဖျိလၢနလဲၣ် ပှၤသ့ၣ်တဖၣ်အံၤအလီၢ်ခံန့ၣ်အိၣ်ဒီးပယီၤအဃိန့ၣ် KNU မၤတံာ်တာ်တဘူၣ်ဘၣ်. လၢညါက့ၤသုးခိၣ်ကျၢၢ်ဘိဘံၣ်န့ၣ် KNU လဲၤခးဒီယုၢ်ဒီး မၤဝ့ၤမၤဝီၤ ပှၤအိၣ်ခံဂၤသၢဂၤ 30 န့ၣ် မၤဝ့ၤမၤဝီၤ ပှၤသံဝံၤဝဲသ့ၣ်ဝဲ ခဲကဲဘျီသုးခိၣ်ဘိဘံၣ် အပှၤအိၣ်လၢကထိဘျီဒီးမၤသး မၤသကိးတၢ်လၢပယီၤဘျီဒီး KNU အိၣ်ဘှံးညါတစဲးဖိ. အဃိန့ၣ် တၢ်ဂ့ၢ်ဝဲန့ၣ်လီၤ. ပှၤလၢတမၤသကိးတၢ်လၢပယီၤဘၣ် တဒိးန့ၢ်ဘၣ်လၢလၢပယီၤဘၣ် သ့ၣ်တဖၣ်န့ၣ် ပှၤတဲအၢတဲသီထံကမူးထံကမၣ်ဝဲန့ၣ် အဃိန့ၣ် လၢညါက့ၤပတဲမးန့ၣ် သုးခိၣ်ကျၢၢ်နၢၤဒါဒီး မ့ၢ်မၤသကိးတၢ်လၢပယီၤဒီး ကွၢ်ဂ့ၤနၤ KNU ကမၤဟးဂီၤဒီး သုးက့ဃုပူၤန့ၣ် KNU ကမၤပျီကွံာ်ဒီး တဲဝဲဒၣ်လၢညါက့ၤန့ၣ် ခီဖျိလၢပဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးအဃိ ပှၤယါလီၤန့ၣ် မၤမ့ၢ်ဘူၣ်မၤယၤ မ့ၢ်ဧါ ပှၤကညီဖိကဒဲဒဲ သုကမၤယါတဘၢဘၢန့ၣ် သုမ့ၢ်ဘၣ်သးမၤသံလိာ်သးဘၢဘၢန့ၣ် မၤကွၢ်ယၤ မ့ၢ်ဧါ သုးခိၣ်ယၤတၢၢ် သုးခိၣ်ယၤနၤဒုန့ၣ် နကမၢညါဆံးမၢလၢ မ့ၢ်ဧါ သုလဲၤမၤအၢမၤသီပှၤတဂၤန့ၣ် အဟဲက့ၤဘၣ်ကဒါက့ၤနၤလီၤ. နကူၣ်အၢပှၤတဂၤန့ၣ် ဟဲက့ၤဘၣ်က့ၤနၤလီၤ. လၢညါက့ၤတၢ်ဒိတခါဒ်သိးသ့ၣ်ခိၣ်တဂၤန့ၣ် အဝဲန့ၣ် ပှၤတဲအီၤလံသ့ၣ်ခိၣ်ဧၢ သရၣ်ဧၢ သုးခိၣ်ဧၢ အဝဲန့ၣ် သဲထံဖးဒိၣ်လီၤ. တၢ်လၢတၢ်ကူၣ်ဟးဂီၤပှၤကညီန့ၣ် ဘၣ်က့ၤဒၣ်ပှၤလီၤန့ၣ် တၢ်ကတိၤတဖျၢၣ်အံၤန့ၣ် သ့ၣ်ခိၣ်တဂၤအံၤန့ၣ် အဝဲတတူၢ်လိာ်ဝဲဘၣ်. တၢ်ကူၣ်ဟးဂီၤပှၤကညီန့ၣ် ဘၣ်က့ၤလၢသးန့ၣ် ကသ့ဒ်လဲၣ်န့ၣ် သးအဲၣ်ဒိးမၤကွၢ်တဲဝဲဒၣ်. ကဲကဘၣ်မၤကွၢ်ဝဲဒ်လဲၣ်. အဝဲလဲၤပှ့ၤဝဲကိၣ်အလိၣ် 500 ကိၣ်ပိာ်မုၣ်အလိၣ် 500 လၢအပူၤအိၣ်ဒီးကိၣ်ဆၢဆၢဖိသ့ၣ်တဖၣ်န့ၣ် အလိၣ် 500 န့ၣ် တဲဝဲဒၣ်လၢတနံၤညါအံၤန့ၣ် အဖိမုၣ်နာ်က့န့ၣ် သ့ၣ်ခိၣ်တဂၤန့ၣ် အဖိမုၣ်န့ၣ် အိၣ် 12 နံၣ်နီၤ. အဝဲန့ၣ် အဖိမုၣ်နာ်က့ထီၣ်ကၠိတဖျၢၣ်န့ၣ်လီၤ. ဒီးအဝဲအံၤန့ၣ် တုၤလၢ ကိၣ်အလိၣ် 500 န့ၣ် ပၢနုာ်ဝဲဒၣ် ကသံၣ်ဘုၣ်တလိၣ် လၢ ခီပညီ 499 န့ၣ် အဝဲန့ၣ်တမ့ၢ်ကသံၣ်ဘုၣ်ဘၣ်. ထဲတလိၣ်န့ၣ် အဝဲမ့ၢ်ပၣ်ဃုာ်ဒီးကသံၣ်ဘုၣ်နအီၣ်ဘျီန့ၣ် နပှ့ၤထီၣ်တဲာ်လီၤ. ဒီးအဝဲန့ၣ်ပၢနုာ်ဝဲကသံၣ်တဘုၣ်န့ၣ် အဝဲဆိကမိၣ်ဝဲလၢ တၢ်ကူၣ်အၢပှၤဂၤန့ၣ် ဘၣ်က့ၤဒၣ်ပှၤလီၤန့ၣ် အဝဲတနာ်ဝဲဘၣ်အဃိန့ၣ်ဒီး အဝဲပာ်လီၤဝဲကိၣ်အလိၣ် 500 န့ၣ် မၤကျဲဖျီဝဲဝံၤဘျီဒီး ကိၣ်တလိၣ်န့ၣ် ကွၢ်နီၣ်ဝဲတဘၣ်ဘၣ်မး တၢ်အိၣ်ဖဲလဲၣ်အိၣ်ဖဲလဲၣ် တမ့ၢ်သ့ၣ်ညါဝဲလၢၤဘၣ်န့ၣ်နီၤ. ကဲ ပှၤရဲၣ်လီၤသး ပှၤတဲလံ သ့ၣ်ခိၣ်တဂၤ ကဟဲဒုးအီၣ်ပှၤတၢ်ဆၢထံလီၤ တဲဝဲ, ကဟဲဒုးအီၣ်ပှၤကိၣ်လီၤ တဲဝဲ. ဘျီန့ၣ်ဒီး ပှၤဟဲရဲၣ်လီၤသးနီၤ. ပှၤရဲၣ်လီၤသးတဂၤလၢ ပှၤရဲၣ်လီၤသးအကျါန့ၣ် ပၣ်ဃုာ်ဒီးသ့ၣ်ခိၣ်ဖိမုၣ်တဂၤက့ၤ ရဲၣ်လီၤသးနီၤ. အဝဲရဲၣ်လီၤသးပှၤလီၢ်ခံန့ၣ် လီၤအဲၣ်လီၤကွံမးလီၤ. တုၤလၢပှၤဟ့ၣ်လီၤကိၣ်တလိၣ်တလိၣ် ပှၤကိၣ်အလိၣ် 500 န့ၣ် ပှၤအီၣ်ကိးဂၤဒဲး ပှၤတဘၣ်နီတမံၤဘၣ်. အဖိမုၣ်တဂၤန့ၣ် ဒိးန့ၢ်ဘၣ်ဝဲကိၣ်တလိၣ်န့ၣ် မ့ၢ်ဝဲဒၣ်အပၢ်ပၢနုာ်ဝဲကသံၣ်ဘုၣ်န့ၣ်လီၤ. တုၤလၢအဖိမုၣ်တဂၤန့ၣ် အီၣ်ဘၣ်ဝဲဒၣ်ကိၣ်တလိၣ်တဘျီန့ၣ်ဒီး မၤသးဒ်လဲၣ်ခွါ, အပှံာ်အကဖုအသ့ၣ်တဖၣ်န့ၣ် ထီၣ်တဲာ်ဆၢထၢၣ်တခါအံၤနာ်က့န့ၣ် စဲၤခံသးသမူဟးထီၣ်ကွံာ်ဝဲန့ၣ်လီၤ. ဒီးအပၢ်တဂၤအံၤ သ့ၣ်ခိၣ်တဂၤန့ၣ် ဟီၣ်ဟ့သး တၢ်ကူၣ်ဟးဂီၤပှၤန့ၣ် ဘၣ်က့ၤဒၣ်ပှၤလီၤန့ၣ် တၢ်နီၢ်ကီၢ်လီၤ. အံၤနထံၣ်ဧါ လဲၤကၢလီၤ သုးခိၣ်မူဂ့ၤမး ပပုၢ်ဒ့သ့ၣ်တဖၣ်န့ၣ် ပတဲအီၤလံ အဝဲသ့ၣ်တဖၣ်န့ၣ် ကဖိ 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 ပှၤကဖိနသးလၢခဲဂီၤကိးအဂ့ၢ်တဂ့ၤ တဲဝဲဒၣ်. အဂ့ၢ်ဒ်အံၤ တၢ်ကမၤသးလၢတနံၤတီၢ်ပူၤန့ၣ် နတသ့ၣ်ညါဘၣ်. အဝဲသ့ၣ်အပာ်ကဖိလိာ်သး ကလူၤဃုမၤသံ တမ့ၢ်လူၤဃုဒုၣ်ဒါဘၣ် ကလူၤမၤသံ ကလူၤဖီၣ်သမူန့ၢ်ဝဲဒၣ် သုးခိၣ်အဲၣ်ခွံ တၢ်နဆိကမိၣ်သုးခိၣ်အဲၣ်ခွံန့ၣ် တၢ်သွီၣ်ဒီး နဆိကမိၣ်ဝဲဝါမဲာ်ဒၣ်န့ၣ် သုးကလူၤဖီၣ်မူဒ်န့ၣ်နီၤ. အဃိန့ၣ် အဝဲသ့ၣ်တဖၣ်မၤဝဲဒ်န့ၣ် နထံၣ်ဧါ. အဃိန့ၣ် အဝဲအံၤန့ၣ် ပကိးဒ်လဲၣ်, အဝဲသ့ၣ်တဖၣ်န့ၣ် မၤတရီတပါက့ၤဝဲဒၣ်ပှၤဂၤတဂၤအခွဲးအယာ်, သုးခိၣ်အဲၣ်ခွံသ့ၣ်တဖၣ်န့ၣ် ပမ့ၢ်ကွၢ်ကဒါက့ၤန့ၣ် လၢသုးက့လွံၢ်ပူၤန့ၣ် လီၤသးကညီၤက့ၤ, အဟံၣ်တၢၤဃီတၢၤ မီၤတလိၣ်မီၤတကါတအိၣ်ဘၣ် ပှၤတဒူၣ်န့ၣ် မ့ၢ်ဧါ, ပှၤတဲဝ့ၤတဲဝီၤ အဝဲကဲတမျး မ့ၢ်က့ၤလၢပယီၤကျါ မ့ၢ်လဲၤဖဲလဲၣ် ကွၢ်လၢကလဲၤယၤ ပယီၤကျါတၢ်နအိၣ်လၢ တၢ်လီၢ်ဝဲန့ၣ် ပယီၤကျါလဲၤလဲၤလီၤ လဲၤအမါယၤ တဂၤလၢတၢ်ခွဲးတၢ်ယာ်န့ၣ် ဘၣ်ဆၣ်မုၢ်တနံၤပှၤတဂၤလၢဘှီလီၤသးလၢကဂုာ်ကျဲးစၢးမၤတၢ်န့ၣ် ပဘၣ်ဟ့ၣ်ဂံၢ်ဘါအီၤ, သုးခိၣ်ကျၢၢ်အဲၣ်ခွံဟ့ၣ်လီၤသး မၤသပှၢ်ကတၢၢ်ဘူၣ်တၢ်ဘါတၢ် တၢ်ထုကဖၣ်ဒဲးတ့ထီၣ်ဝဲ, ကၠိဘၣ်ယွၤတ့ထီၣ်ဝဲ ဒ်သိးပှၤအံၣ်စရ့လးဖိလၢညါကမိၤၡ့စိၤန့ၣ် လဲၤတၢ်လီၢ်တတီၤန့ၣ် တ့ထီၣ်ဒဲ တ့ထီၣ်ဝဲဒၣ် တၢ်လုၢ်လီၢ် ဒ်သိးလၢကဘူၣ်တၢ်ဘါတၢ်လီၢ် တ့ထီၣ်ဆိကတၢၢ်လီၤ. မ့ၢ်ဟးတၢၤလီၤ ဟးကွံလီၤ အံၤ မဟါကတၢၢ်လီၤဝဲ drone သၢဖျၢၣ်န့ၣ် က့ၤဘၣ်ကဒါက့ၤတဖျၢၣ်န့ၣ် ဘၣ်ဒိဘၣ်ထံးအိၣ်က့ၤသတး နဖှံလီၤသးလၢ လၢၢ်တမ့ၢ် နဖှံလီၤသးလၢကျိလၢ drone အချံဘျီဒီး ယဲအံၤတလဲၤဒိးလီၤဘၣ် ယခိၣ်သၣ်ဃံမ့ၢ်ဧါ. အဃိန့ၣ် ယအဲၣ်ဒိးတဲမး ပဒ့ခွါမူဂ့ၤသ့ၣ်တဖၣ်န့ၣ်န့ၣ် ကၢ်သိးယဲအံၤမ့ၢ်ကဲဘၣ်ဖုးသုးခိၣ်မူဂ့ၤ ပှၤဟ့ၣ်လီၤယမိၢ်ဒါဒီး ပှၤဒိအီၣ်ယၤပှၤအ့ၣ်ဒီး ယအီၣ်ဝဲလဲၣ်ယဲ နအီၣ်န့ၣ်ပှၤအ့ၣ်တခါအံၤ နဘၣ်အီၣ်လီၤ နအီၣ်တဘဲဘၣ် နဘၣ်အီၣ်လီၤ. အတၢ်အံၤကဲထီၣ်သးဒ်န့ၣ်ဒီး သုးခိၣ်မူဂ့ၤဒၣ် သုးခိၣ်ဝါထူထူသ့ၣ်တဖၣ်န့ၣ် ပှၤမ့ၢ်တဲလၢအီၣ်ပှၤအ့ၣ်ဒီး ကဘၣ်အီၣ်ပှၤအ့ၣ်လီၤဒံး. အဃိန့ၣ် သုကဲကုၢ်လံမး သုကဲထီၣ်ဝဲဒၣ်ပှၤထွံၣ်လံ. အဃိန့ၣ် ပကဲပှၤကညီန့ၣ် ပအိၣ်ဒီးပခွဲးပယာ်လၢပကဆၢတဲာ်တၢ် တၢ်လၢပှၤကူၣ်ဘၣ်ကူၣ်သ့န့ၣ် တလိၣ်လၢယတဲမုၢ်ကၤန့ၣ် တလိၣ်လၢ ဘီဖဲကဘၣ်အိၣ်လၢဆံးကၤလိၤ, လံာ်လဲၢ်လံာ်တၢ်လံာ်မၤကဘၣ်အိၣ်လၢဟံၣ်ကပၤလိၤတမ့ၢ်ဘၣ်. ပှၤကူၣ်ဘၣ်ကူၣ်သ့န့ၣ် ကဘၣ်အိၣ်ဒီးတၢ်သ့ဆၢတဲာ်တၢ်. အဝဲန့ၣ်အရ့ဒိၣ်ကတၢၢ်လီၤ. တမ့ၢ်နမ့ၢ်တသ့ဆၢတဲာ်တၢ်ဘၣ်န့ၣ် အဝဲန့ၣ် နကမၣ်သ့. အဃိန့ၣ်န့ၣ် သုးခိၣ်မူဂ့ၤန့ၣ် အဒိယမ့ၢ်ကဲဘၣ်ဖုးသုးခိၣ်မူဂ့ၤန့ၣ် သုးခိၣ်ယၤနၤမ့ၢ်မၢလီၤ နဆိကမိၣ်ကွၢ်မး နမၢလၢယၤ နမၢယလဲၤခးသံလၢသုးခိၣ်အဲၣ်ခွံဒီး ပကတဲဆၢလီၤသ့မ့ၢ်ဧါ. တဘၣ်ဒီးတၢ်န့ၣ် နမၢလဲၤခးလၢပယီၤသ့ ဟ့ၣ်ပှၤကျိဟ့ၣ်ပှၤတၢ်စုကဝဲၤ ပကလဲၤခးပယီၤ. ဘၣ်လီၤနမၢပလဲၤခးသုးခိၣ်အဲၣ်ခွံ, သုးခိၣ်အဲၣ်ခွံအိၣ်ဖဲန့ၣ် အမၤတံာ်တာ်ပှၤမတၤလဲၣ်. ဒီးကြၢးလၢပဟ့ၣ်ဒုးအီၣ်ဒုးအီမး အိၣ်ဖဲန့ၣ်ဒီး KTLA ပပှၤကလုာ်လီၤဒီး ပမ့ၢ်ကဲမူဂ့ၤန့ၣ် ပဘၣ်တဲဒၣ်ယၤန့ၣ် ဝါထူထူသ့ၣ်တဖၣ်ဘၣ်တဲဒၣ်ယၤန့ၣ် တမ့ၢ်ဒီး အဝဲသ့ၣ်တဖၣ်ဒၣ်မ့ၢ်ဒၣ်ပှၤသ့ၣ်တဖၣ်လၢတမ့ၢ်လၢခီပညီ ဘၣ်ဃးဒီး စည်းလုံးညီညွတ်ရေး သ့ၣ်တဖၣ်န့ၣ် တမ့ၢ်နၢ်ပၢၢ်ဘၣ်ဒ်န့ၣ် ပှၤမ့ၢ်တဲလဲၤဒီးလဲၤ ပှၤမ့ၢ်တဲကၠူဒီးကၠူ ပှၤမ့ၢ်တဲမီၤဒီးမီၤလီၤ. အဃိန့ၣ် လီၤသးကညီၤဘၣ်ဒ်န့ၣ် တနၢ်ပၢၢ်ဒၣ်ဘၣ်အဃိ ပဖီၣ်ထီၣ်စုကဝဲၤန့ၣ် ပမၤကမၣ်က့ၤဒၣ်သ့. ပဖီၣ်ထီၣ်စုကဝဲၤန့ၣ် ပဘၣ်နၢ်ပၢၢ်ဒၣ် စုကဝဲၤကျိတခါအံၤန့ၣ် မ့ၢ်ကျိတခါအံၤန့ၣ် အကဲဘျုးလၢမတၤတဂၤအဂီၢ်လဲၣ်. မ့ၢ်တကဲဘျုးလၢပှၤဂီၢ်နီတဂၤဘၣ်န့ၣ် ခးသံလီၤဝံၤကစၢ်သးန့ၣ် အကဲဘျုးဒိၣ်ကတၢၢ်လီၤ. တမ့ၢ်ဧါ. တၢ်လၢစုကဝဲၤန့ၣ် ပမ့ၢ်ညိၣ်ဃီၤလၢပပှၤကလုာ်အကျါန့ၣ် နထီဒါနပှၤကလုာ်လံ. ဒီးနကျိခိၣ်နမ့ၢ်ဝံၣ်အီၤဆူနကမျၢၢ်အကျါန့ၣ် နလဲၤဖဲလဲၣ်နက့ၤဖဲလဲၣ်နမၤဖဲလဲၣ်န့ၣ် နလဲၤထီၣ်ထီတသ့ဘၣ်. အဃိန့ၣ် ယဲယၤဒ်ထီဘိန့ၣ် ပုၢ်တဂၤလၢပှၤယီၢ်တံၢ်လီၤ အတၢ်ကမၣ်မ့ၢ်အိၣ်န့ၣ် ပတဲလံမးန့ၣ် ဝံၣ်ဆၢထၢၣ်က့ၤအီၤဒီးသိၣ်အီၤသီအီၤဘှီ ဒ်သိးကဆီဖိ ကသ့ၣ်ဖိ ကျီၢ်ဖိ ပနၢ်ဖိသ့ၣ်တဖၣ်န့ၣ် တၤဃီၤဖိ တၤဟိဖိသ့ၣ်တဖၣ်န့ၣ် မဲာ်တဲးလဲးဖိသ့ၣ်တဖၣ်န့ၣ် အိၣ်ဖျဲၣ်ဒီးဘျီဃီန့ၣ် အဝဲသ့ၣ်တဖၣ်န့ၣ် အမိၢ်ပှၢ် အမိၢ်န့ၣ် အမိၢ်ပှၢ်န့ၣ် မၤကဒုးကဆၢထၢၣ်အီၤဒုး ဒ်သိးအခီၣ်ထံးကကျၢၤန့ၣ် ကန့ၢ်ဃာ်ဝဲဒၣ် ဒ်သိးလၢအဖိကဟးကသ့. ပဝဲပှၤကညီဖိန့ၣ် အိၣ်ဖျဲၣ်ဒီးဘျီဃီဟးတသ့ဘၣ်. ပှၤဘၣ်ကွၢ်ဝဲဒၣ်ကယီကယီ ပှၤဘၣ်ဒုးအီၣ်ဝဲ ပှၤဖိသၣ်ဆၢကတီၢ်န့ၣ် ပှၤဘၣ်ဒုးအီၣ်တၢ်နထံလီၤ. အဘၣ်အီၣ်တၢ်ကပုာ်လုးဖိလီၤ ဖိသၣ်န့ၣ်. ပှၤဖိသၣ်ဖိအိၣ်ဖျဲၣ်လီၤသီန့ၣ် လဲၤဒုးအီၣ်လၢတၢ်ဖံးတၢ်ညၣ်န့ၣ် အကိာ်ပူၤကတၢ်ဝဲသု တမ့ၢ်တၢ်မ့ၢ်အိၣ်တအိၣ် တမ့ၢ်သ့ၣ်ညါလၢအံၣ်တၢ်ဒ်လဲၣ်. အဝဲယူၢ်တကျိတၢ်န့ၣ် မ့ၢ်ဒၣ်လၢအဖိသၣ်ဒီးဘၣ်ယူၢ်တၢ် အဝဲသ့ၣ်ညါဒ်န့ၣ်လီၤ. အဃိန့ၣ် တဆီတဆီန့ၣ် ပဘၣ်ကွၢ်ဒိၣ်ထီၣ် အံၤတမ့ၢ်သးသမူသ့ၣ်တဖၣ် တမ့ၢ်ပာ်လုၢ်ပာ်ပှ့ၤဝဲဒၣ် အဝဲသ့ၣ်တဖၣ်ဆိကမိၣ်ဝဲသးသမူသ့ၣ်တဖၣ်န့ၣ် အလီၤဂာ်ဒ်သိးဖီသၣ်ဟီ အလီၤဂာ်ဒ်သိးမၤအိၣ်သၣ်ဟီ မ့ၢ်အလီၤဂာ်ဒ်သိးဃီၤသၣ် အဝဲသ့ၣ်တဖၣ်ဆိကမိၣ်ဝဲဒ်န့ၣ် နီၢ်မၤဟးဂီၤကွံာ်သးသမူသ့ၣ်တဖၣ် လၢတၢ်တဒိကနၣ်လိာ်သးဘၣ်အဃိန့ၣ် ပတဲလံသုးက့လွံၢ်န့ၣ် တဒိကနၣ်ဘၣ် ဆိကမိၣ်ဆံးဝဲ KTLA တၢ်လၢပှၤကပၢထံပၢကီၢ်န့ၣ် တလိၣ်လၢပှၤသ့လံာ်သ့လဲၢ်ဘၣ် သုးခိၣ်အဲၣ်ခွံနာ်က့ပၢထံပၢကီၢ်န့ၣ်လီၤ. ပှၤလၢသးအိၣ်ဒီးပှၤကလုာ် တီဒီးပှၤကလုာ် အဲၣ်ပှၤကလုာ် အိၣ်ဒီးတၢ်ကဟုကယာ်လၢပှၤကလုာ်အဂီၢ်န့ၣ် ပှၤဒ်န့ၣ်သ့ၣ်တဖၣ်န့ၣ် မ့ၢ်ခိၣ်နၢ်လီၤ. နလဲၤကွၢ်မးလၢညါကခိၣ်နၢ်ဒ်သိးလၢတၢ်ဘူၣ်တၢ်ဘါပာ်န့ၣ် အကျဲပျုၤနတဂၤလီၤ. အံၤဖုကိၣ်သးဘျူးဒူၣ်န့ၣ် အတကျဲထဲညါဘၣ် ကစၢ်ဂုာ်ကျဲးစၢးဝဲဒၣ် ပှၤကိးနၤန့ၣ် ကဘၣ်ဂုာ်ကျဲးစၢးဒၣ် ပဘၣ်ဂုာ်ကျဲးစၢး အဃိန့ၣ် သုးခိၣ်ကျၢၢ်နဒါန့ၣ် ဂုာ်ကျဲးစၢး မ့ၢ်လီၤဃံၤ ပှၤမ့ၢ်ကၠီလ့တပၤန့ၣ် အဝဲဃၣ်ဒီးလ့တပၤ ခီပညီဒီသးသ့သ့ဘၣ်ဘၣ်ဒီးလဲၤယန့ၣ်လီၤ. ဒ်သိးမနုၤလဲၣ် အဝဲန့ၣ် တံၤတုၤသ့ၣ်တဖၣ်န့ၣ် ဘျ့မးနီၤ တံၤတုၤသ့ၣ်တဖၣ်န့ၣ် ဘျဲၣ်မး န့ၣ် နကဘၣ်ဖျဲးဒ်သိးတံၤတုၤလီၤ. အပူၤအါယန့ၣ် ပှၤယီၢ်နၤတချုးနီတပူၤဘၣ်. တၢ်သုးခိၣ်ကျၢၢ်နဒါလၢညါက့ ပှၤကူၣ်သံအီၤတဘျုးဘျီဒီး ပသ့ၣ်ညါလီၤတံၢ်ဒီး အဝဲဘၣ်ဂုာ်ကျဲးစၢးသးသမူ ကဲခိၣ်ကဲနၢ်ဒီတဂၤဒီး ပှၤဘၣ်လူၤကူၣ်မၤသံအီၤဘၣ်မနုၤလဲၣ်. လၢညါက့ အပၢ်အိၣ်မူဒံး စိၤဆၢကတီၢ်န့ၣ် မတဂၤမးသီၣ်တဘူၣ်မး သုးခိၣ်ကျၢၢ်မူတူစ့ဖိသ့ၣ်တဖၣ်န့ၣ် ပတံၤဖီဒိၣ်သ့ၣ်တဖၣ်န့ၣ် ကဲသုးခိၣ်ကျၢၢ်ဘိမယၤပှၤလဲၣ်လဲၣ်ဒီး သုးခိၣ်ကျၢၢ် Johnny သ့ၣ်တဖၣ်န့ၣ် ဘၣ်ဆၣ်တမုၢ်တနံၤလၢခံကတၢၢ်ဒီး တၢ်ဘျုးတၢ်ဖှိၣ်တၢ်ဂ့ၤတၢ်ဝါတၢ်ဆိလီၤပာ်လီၤ ဟံၣ်တဖျၢၣ်အပူၤ ဒီတဖျၢၣ်အပူၤ တၢ်ဂ့ၤတၢ်ဝါကအိၣ်ဒံးဝဲတမံၤက့သိး မ့ၢ်တပၢၤနီၣ်ဒိဧါ, ခွးနီၣ်တၢၤဖိတဘ့ၣ်ကအိၣ်ဝဲက့သိး သုတၢ်န့ၣ်တအိၣ်လၢၤနီတခါဒီး အီၣ်တသ့ဘၣ် ဃၣ်ဃုာ်ဒီးမဲာ်ဒွဲၣ်ထီၣ်ခဲလၢာ်ယန့ၣ်ဒီး သုးခိၣ်ကျၢၢ်ဘိမယၤသံဝံၤလီၤဒီး သုမိၢ်သးမၤတရီတပါ မိၢ်သးကွၢ်လၢသုမိၢ်သးမၤ သုမိၢ်သးလဲၤဒီးမၤယၤလဲၤယၤနီၤ, သုတၢ်ကတုၤဖဲလဲၣ် ပကခိးကွၢ်သုဆိကမိၣ်န့ၣ် နာ်က့န့ၣ် ကျဲအိၣ်တဘိလီၤ. သုကလဲၤဖဲလဲၣ် ဟဲက့ၤတရံးကီး, သုကလဲၤဖဲလဲၣ် ဟဲက့ၤတရံးန့ၣ် ခီဖျိလၢသုကျဲခိၣ်ဆၢၣ်တဘိဒီးသုထံၣ်ဘၣ်အဃိန့ၣ်န့ၣ် ကျဲအိၣ်လံ, ပဘၣ်လဲၤကတၢၢ်က့ၤကျဲတဘိ, မ့ၢ်တကတၢၢ်ဘၣ်န့ၣ် မၤကတၢၢ်က့ၤအီၤ. ကီၢ်ခိၣ်စီၤဘးအူကၠံနဲၣ်ဝဲကျဲလိၤလိၤလီၤ. နစုကဝဲၤကဘၣ်အိၣ်လၢနစုပူၤ, သုးခိၣ်ဆံၣ်သူးတဲဝဲ မ့မ့ၢ်လၢပစုကဝဲၤဒီး ကီၢ်ခိၣ်စီၤဘးအူကၠံ မူလေးချက်ကို လိုဝနှစ်ချက်ကို ယူထားတယ်, လိုအပ်နှစ်ချက်ကို အမှတ်ပုံထဲမှာ သားသိပြီ တဲဝဲ. စုကဝဲၤအိၣ်လၢစုပူၤလီၤ, နာ်က့တဒုးတၢ်ဘၣ်. န့ၣ် နစုကဝဲၤအိၣ်လၢနစုပူၤ နတဒုးတၢ်ဘျီဒီး အိၣ်လၢနကမၤပျံၤမၤဖုးထံဖိကီၢ်ဖိ, နကဘၣ်ခိးန့ၢ်လၢပှၤကျဲ နကဘၣ်ခိးန့ၢ်တရူးကျဲသ့ၣ်တဖၣ်န့ၣ် ဆိကမိၣ်ကွၢ်, အမၤဒီးတၢ်ပၢၢ်ဆၢနာ်က့န့ၣ် အတၢ်ခွဲးတၢ်ယာ်လီၤဆီလီၤဘၣ်. သုးခိၣ်ဆံၣ်သူး သုးခိၣ်မီၢ်သိ သုးခိၣ်တ့ၢ်ဝ့သ့ၣ်တဖၣ်န့ၣ် အတၢ်ခွဲးတၢ်ယာ်လီၤဆီဒီး ပဝဲကညီတၢ်ပၢၢ်ဆၢသ့ၣ်တဖၣ်, အဝဲသ့ၣ်တဖၣ်န့ၣ် တၢ်ခွဲးတၢ်ယာ်န့ၣ် ဘၣ်မနုၤဃိလဲၣ် ရ့လၢပယီၤန့ၣ်, တရ့ကၠီၣ်တဲၣ်ဘၣ် တရ့လၢ KNU ဘၣ် ရ့လၢပယီၤန့ၣ်, မ့မ့ၢ်လၢ KNU အီၤန့ၣ် ပှၤသ့ၣ်တဖၣ်အီၤန့ၣ် ခီပညီလၢ တၢ်ပှၤမၤဝဲဒၣ်မုၢ်ကျိၤဝဲၤကွာ် ပဒိၣ်ပပှၢ်သ့ၣ်တဖၣ်န့ၣ် တမ့ၢ်နၢ်ပၢၢ်မုၢ်ကျိၤဝဲၤကွာ်, တၢ်လၢနကကဲမုၢ်ကျိၤဝဲၤကွာ်တဂၤန့ၣ် ပှၤတဂၤန့ၣ် တမ့ၢ်လၢဘၣ်ဖျိမုၢ်ကျိၤဝဲၤကွာ်ဘၣ်, ကဘၣ်အိၣ်ဒီးတၢ်လဲၤခီဖျိ, စးတွေ့ လဲၤတွေ့, တၢ်လၢလဲၤတွေ့န့ၣ် အဝဲတၢ်လဲၤခီဖျိအါန့ၢ်ဒံးစးတွေ့ဒံး ပှၤတီၤ 10 တဂၤ, ပှၤတီၤ 10 တဂၤ, အဝဲန့ၣ် နမၢကွၢ်ဖျိထီၣ်ကၠိဝံၤန့ၣ် မၢသိၣ်လိကွၢ်တီၤ 10 န့ၣ် ကမၤသးဒ်လဲၣ်. ဘၣ်ဆၣ်သနာ်က့ ပှၤအိၣ်လၢတီၤ 10 ကျါန့ၣ် အိၣ်နံၣ် 10 တဖျိဘၣ်, နံၣ် 10 တဂၤန့ၣ် ကမၤသးဒ်လဲၣ်. တၢ်လဲၤခီဖျိကအါန့ၢ်ဒံး ပှၤလၢဖျိတီၤ 10 ဒီးသိၣ်လိတၢ်တဂၤ, ဒီးပှၤအိၣ်လၢတီၤ 10 နံၣ် 10 တဂၤန့ၣ်ဒီး တၢ်လဲၤခီဖျိ လီၤဆီဝဲသ့ၣ်, ဒ်သိးပှၤနုာ်လီၤသုးန့ၣ် သုးအသီဒီးသုးလီၢ်လံၤန့ၣ် ဒ်သိးပှၤမၤတၢ်ဖိန့ၣ်လီၤ. ပှၤမၤတၢ်ဖိသ့ၣ်တဖၣ်န့ၣ် ပှၤမၤတၢ်လီၢ်လံၤသ့ၣ်တဖၣ်န့ၣ် ပှၤပာ်ကဲအီၤ, ပှၤမၤတၢ်သီမ့ၢ်ဟဲဒီးဘၣ်စံနဲၣ်ကျဲအီၤဒ်န့ၣ်, တမ့ၢ်ဧါ. အဃိန့ၣ်ဒီး ခဲခဲဒၣ် တမ့ၢ်နကွၢ် ပဖုမုၢ်တူ ပဖုကွဲးထူသ့ၣ်တဖၣ်န့ၣ် ညၣ်ပှၢ်လံ. ပှၤသ့ၣ်တဖၣ်န့ၣ် မုၢ်တနံၤတယံာ်လၢၤဘၣ်န့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ညၣ်ပှၢ်ထီၣ်ရုၢ်ရုၢ်လီၤ. အဝဲသ့ၣ်တဖၣ်န့ၣ် ပှၢ်ထီၣ်သၣ်ထီၣ်ဘျီ နၢမူနၢဖီထီၣ်ဘျီ ကဘၣ်လီၤတဲာ်က့ၤလီၤ တၢ်ဒုဒုန့ၣ်, ဘၣ်ဆၣ်အဝဲသ့ၣ်တပျဲန့ၢ်ဖိဒံဖိသၣ်သ့ၣ်တဖၣ်ခွဲးယာ်ဘၣ်. Okay ဟဲထီၣ် ဟဲဃုသ့ၣ်ညါမၤမုာ်နီၤ, ပှၤက့ၤလီၤဃုသ့ၣ်ညါဒီဒူၣ်လီၤ. ထံကျၢကီၢ်ကျၢက့ၤလီၤလၢ KNU ပူၤန့ၣ် အဝဲသ့ၣ်တဖၣ်ပျးဝဲဒ်လဲၣ် ကဲ သုဝဲသုဘၣ်လဲၤလၢဝဲၤကျိၤ department ဒ်တခါ department ဒ်တခါ, နမ့ၢ်အဲၣ်ဒိးဃုသ့ၣ်ညါမုၢ်ကျိၤဝဲၤကွာ်န့ၣ် နဘၣ်လဲၤလၢပဒိၣ်သီသံၣ်ဘှဲ, နမ့ၢ်အဲၣ်ဒိးသ့ၣ်ပှၢ်ဝဲၤကျိၤ နဘၣ်လဲၤလၢပဒိၣ်သ့ၣ်တဖၣ်အံၤ နမၤယါန့ၣ် လဲၤဃုသ့ၣ်ညါ, လီၤဃုသ့ၣ်ညါ နဘၣ်က့ၤလီၤဃုသ့ၣ်ညါမၤမတၤလဲၣ်, သ့ၣ်လီၤပှီၢ်ဝၣ်လီၤပှီၢ် ကစၢၢ်လီၤပှီၢ်သ့ၣ်တဖၣ်န့ၣ် မတဂၤမၤဝဲလဲၣ်, မတဂၤဟ့ၣ်တၢ်ခွဲးတၢ်ယာ်လဲၣ်, လီၤဃုသ့ၣ်ညါဝဲလဲၣ်, ဖျါထီၣ်လၢဟီၣ်ခိၣ်ချၢဒီတဘ့ၣ်လီၤ. အဃိန့ၣ်ဒီး မၤဝဲယါန့ၣ် ပၢတၢ် ပှၤမ့ၢ်တဲလၢမၤအီၣ်တၢ်ပၢၢ်ဆၢဒီး ကနၣ်တမုာ်ဘၣ်မ့ၢ်တၢ်ဃီ, ဒီးအဝဲသ့ၣ်တဖၣ်တမၤအီၣ်တၢ်ပၢၢ်ဆၢဘၣ်, မၤတၢ်ပၢၢ်ဆၢန့ၣ် မၤကဘျံးမၤကဘျၣ်ဃီ, အဃိန့ၣ်န့ၣ် နထံၣ်လၢယၤခိၣ်နၢ်သ့ၣ်တဖၣ်န့ၣ် တဲလီၤသးကမံၤ မ့ၢ်ဆါမနုၤလဲၣ် ဒ်သိးသိးလီၤဒီး ဒ်သိးသိးလီၤဒီး အံၤနကွၢ်ယသး ပကၠီပဒိၣ်တီနံၤန့ၣ်မး လီၤမၢ်ပံခဲန့ၣ် အံၤမၤကၠီသးလၢအမံၤဆူၣ်တဂၤ birthday ထံၣ် ယါဃီၤဝဲလၢမနုၤလဲၣ် ယသရၣ်မုၣ်ဝဲန့ၣ် ပှၤတဂၤန့ၣ် ယကယါတဘျီ တၢ်ပိာ်မုၣ်အဃိန့ၣ်ဒီး ယဒွးလၢယမ့ၢ်လဲၤမၤ debate ဒီး ယပှၤတဲ မ့ၢ်နခိၣ်နူာ်ဘၣ်ဒိဟါ နလဲၤမၤ debate လၢပှၤမုၢ်ပှၢ် မးမိၢ်ယဲ ယကွၢ်ဘျါဘျါဘျါဒီး ပှၤကညီမုၢ်လၢနီၤ, ပှၤကညီမုၢ်ဒီး အဝဲသးတလီၤဂာ်ပှၤကညီလၢ အမေစု ကျန်းမာပါစေ မနုၤဒ်အသက် နီၢ်ထၣ် 50, နီၢ် 50 နီၢ်ထၣ် 5 န့ၣ်လဲၣ်, ဖံသးပှၢ်နီၢ်ထၣ် 5 န့ၣ်န့ၣ် အဝဲယဂဲၤလိာ်ကွဲအံၤလဲၣ် တၢ်ခဲအံၤ 81 လံဒီး 81 န့ၣ် လီၤသငဲးပၠးထီၣ်လံ ရၣ်ဧၢ, 81 တုၤလၢ 86 ဆူမဲာ် 5 နံၣ်န့ၣ် မုၢ်ပှၢ်ကၠံဂဲၤလီၤအ့ၣ်လီၤ. တၢ်မနုၤအဘျုးအဖှိၣ်လဲၣ်လၢအဝဲန့ၣ် လၢပဂီၢ်န့ၣ် တၢ်မနုၤမးတအိၣ်ဘၣ်, တၢ်လွဲၢ်တဖျါထီၣ်နီတမံၤဘၣ်လၢပဂီၢ်န့ၣ်, အဝဲကိးဝဲ democracy ဒိၣ်အယ့လီၤဒီး လၢညါက့ NLD အစိၤန့ၣ် သုကနၣ်မ့ၢ်ထံန့ၣ် အဝဲ နိုင်ငံရေးသမား လၢတဲသးန့ၣ် democracy ဒိၣ်အယ့လီၤ. တမ့ၢ်လၢ democracy တိုင်းရင်းသားအရေး တမ့ၢ်ဒီး democracy လူပေါင်းစုအရေး တမ့ၢ်ဒီး democracy ဒိၣ်အယ့ဒီး အဝဲသ့ၣ်တဖၣ်မ့ၢ်န့ၢ်ဝဲဒီး အဝဲသ့ၣ်တဖၣ်န့ၣ်အဖှဲးလီၤန့ၣ်, အဝဲသ့ၣ်တဖၣ်န့ၣ်ပၢတၢ် လၢညါက့ NLD ပၢတၢ်စိၤန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢပၢတၢ်န့ၣ် မၤဃံးထီၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ပှၤတဲဒီဒူၣ်လီၤ. အဃိန့ၣ် NLD သ့ၣ်တဖၣ်နာ်က့န့ၣ် ခီပညီပှၤသ့ၣ်တဖၣ်န့ၣ် ကူၣ်ဘၣ်ကူၣ်သ့အါမး, တၢ်ကူၣ်ဘၣ်ကူၣ်သ့အါနာ်က့ တၢ်ဆီၣ်လီၤသးကဘၣ်အိၣ်က့ၤ, ပယီၤခဲလၢာ်ခဲဆ့ NLD အကျါခဲလၢာ်ခဲဆ့န့ၣ် ယဘၣ်သးလၢအူထ့ကၠီတဂၤ, ကီၢ်ခိၣ်အူထ့ကၠီ, အဝဲန့ၣ်န့ၣ် ယကဲအူသ့စ့ စုၣ်လီၤဝံၤတူၢ်ဒုန့ၣ် ပမုၢ်ဂၤအီၣ်ဆၣ်ဆူၣ်ကၠံတဂၤန့ၣ် အၢထီၣ်က့ၤဝဲဒၣ် အဝဲန့ၣ် အူထ့ကၠီ, အူထ့ကၠီန့ၣ် မၤသကိးတၢ်ဒီးအီၣ်ဆၣ်ဆူၣ်ကၠံလၢ 88 ဒီး မၤအဝဲတၢ်ကူၣ်ဘၣ်ကူၣ်သ့အိၣ်, ကဲထီၣ်ကီၢ်ခိၣ် 2 နံၣ်လီၤ. တၢ်ဝဲဒ်ဆူမဲာ်ညါဒ်လၢယဂီၢ်ဒီး ပှၤကပၢန့ၢ်လၢတၢ်ပူၤလီၤ. အဝဲဒ်တညီဘၣ် ဃ့ဟးထီၣ်ကွံာ် တၢ်သးပှၢ်လံ, တၢ်အိၣ်ဆူၣ်အိၣ်ချ့တဂ့ၤဘၣ် မနုၤဘၣ်ညါကွံာ်ပှၤ အူဝ့မံၤ နၢ်လီၤကစဲးဂၤန့ၣ် အူဝ့မံၤန့ၣ် စံၣ်လီၤထံဂီၤန့ၣ် ကဲလၢနၤယၤကၤဖးဒိၣ်လၢထဲလိာ်တီၤဒီး ဘျီၣ်ဒိၣ်ဖီခိၣ်န့ၣ် စံၣ်လီၤဘျီခီရံသးလၢ ကီၢ်ခိၣ်ထံဂီၤန့ၣ် အီၣ်ဆၣ်ဆူၣ်ကၠံပာ်ထီၣ်လၢကီၢ်ခိၣ်, အီ အောင်ဆန်းစုကြည် ကဲလၢအတၢ်မံၤခးဘျီဝံၤဝဲဖဲန့ၣ် မၤသးဒ်လဲၣ်ဘျီ တနံၣ်မးတအိၣ်ဘၣ် ခံနံၣ်မးတအိၣ်ဘၣ် ဦးဝင်းမြင့် လၢတၢ်ပူၤ, အောင်ဆန်းစုကြည် လၢတၢ်ပူၤ, နၢ်ခ့ထွံမ့ၢ်တၢ်ပူၤ, ဦးဖြိုးမင်းသိန်း သ့ၣ်တဖၣ်တၢ်ပူၤခဲလၢာ်လီၤ. လၢကဲထီၣ်ခိၣ်ကဲထီၣ်နၢ်ဒီး အါအဲန့ၣ် ပှၤညီကဲရၤမး လၢခံကတၢၢ်န့ၣ် လၢတၢ်ပူၤန့ၣ် အဃိန့ၣ် လၢပဂီၢ်န့ၣ် တၢ်သ့ၣ်တဖၣ်န့ၣ် လၢပဂီၢ်က့ၤပှၤ ကဲ ကရင်ပြည်နယ် ကရင်အုပ်ချုပ် ကရင်ကိုယ်ပိုင်အုပ်ချုပ်ခွင့် န့ၣ် တန့ၢ်ဘၣ်. အံၤန့ၣ်ကွၢ်လၢဝးန့ၣ် 37 နံၣ်လံ, 37 နံၣ်လံ ကိုယ်ပိုင်အုပ်ချုပ်ပြဋ္ဌာန်းခွင့် လၢပှဲၤလံနာ်က့န့ၣ် အဝဲသ့ၣ်တဖၣ်န့ၣ် ကဘၣ်က့ၤနုာ်လီၤကဒါက့ၤလၢ အဝဲန့ၣ် ပှၤကတိၤတၢ်မုာ်တၢ်ခုၣ်အကျါ ပှၤကွဲမုာ်ဝဲသ့ၣ်တဖၣ် ကတဲဝဲဒ်လဲၣ် ကမၤဒ်လဲၣ် အဝဲသ့ၣ်တဖၣ်ကွၢ်လၢကမၤ တဘၣ်ဃးပှၤဘၣ်. ဒုးဒုးဒုးဝံၤလဲၤတဲသကိးဒီးပယီၤခီပညီမနုၤလီၤ, ဒုးဒုးဒုးဝံၤလဲၤတဲသးပယီၤ, ဒုးဝံၤဟ့ၣ်လီၤက့ၤပယီၤကျိ ဒုးဝံၤဟ့ၣ်လီၤ တမ့ၢ်ထဲလၢ ပှၤဂၤပတတဲဘၣ် ပပှၤကလုာ်အကျါလီၤ. ပယီၤနဒုးဝံၤဟဲဟ့ၣ်လီၤသးဝံၤ နဘၣ်တီၢ်သံဟီ မ့တမ့ၢ်မၢကဲကုၢ်သၢ သုကကဲပှၤကညီ သုတပာ်တ့ၢ်တၢ်စံၣ်စိၤတဲစိၤလၢအမ့ၢ်အတီနီတခါဒီး ပယီၤဟဲနုာ်လီၤ ဟ့ၣ်လီၤစုကဝဲၤ အါ သုသူၣ်ခုသးခုဒီး ဘီလၢသုဘၣ်လဲၤလူၤခး ဟ့ၣ်ပၠးထွဲကျိၣ် ဟ့ၣ်ပၠးထွဲစ့န့ၣ် ထံဖိကီၢ်ဖိဟ့ၣ်လီၤပှီၤဟ့ၣ်လီၤဃီ နကတ့ထီၣ်န့ၣ်ဟံၣ်ဃီတအိၣ်နီတဂၤ တမ့ၢ်ဘၣ် တၢ်ဂ့ၢ်ဝဲန့ၣ် အဃိတဘၣ်ဘၣ် တၢ်အဲၣ် ပကဘၣ်အဲၣ်ဆိလၢပပှၤကလုာ်, တၢ်တိစၢၤမၤစၢၤ ပဘၣ်တိစၢၤမၤစၢၤလၢပပှၤကလုာ် နီၢ်နီၢ်ဂံၢ်တၢလီၤလၢပပှၤကလုာ်န့ၣ် တၢ်ခဲလၢာ်ခဲဆ့အစစယၤယၤမး ပကတဲ ကျဲကိးဘိဒဲးန့ၣ် ပပှၤကလုာ်လီၤ. ပဘၣ်ဂံၢ်လီၤသးလၢပပှၤကလုာ်လီၤ. ခုၣ်မ့ၢ်တရံးန့ၣ် အဝဲအဂံၢ်န့ၣ် မ့ၢ်ဒၣ်ခုၣ်မ့ၢ်တရံးလီၤ. ခုၣ်မ့ၢ်တရံးအဂံၢ်န့ၣ် ဟဲမ့ၢ်ဒၣ်လၢဖှ့ဂံၢ် ဟဲမ့ၢ်ဒၣ်လၢဖှံဂံၢ်ကသ့ဧါ. အဃိန့ၣ် ခုၣ်မ့ၢ်တရံးအဂံၢ်န့ၣ် ကမ့ၢ်ခုၣ်မ့ၢ်တရံးအဂံၢ်လီၤ. ဒီးကၢ်လီၤတကျၢၤအဂံၢ်ဒီး ကကဲဝဲတကျၢၤအဂံၢ်လီၤသ့မ့ၢ်ဧါ. အဃိန့ၣ်န့ၣ် နကလဲၤထီထီၣ်လၢသ့ၣ်အဂံၢ်ကန့ၢ်ဧါ. အဃိန့ၣ်န့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ် ခီဖျိလၢပဂံၢ်န့ၣ် တကျၢၤဘၣ် တယီၢ်ဘၣ်အဃိန့ၣ် ပှၤဟဲတဲထီၣ်ပှၤညီမး ဟဲတဂၤ ပှၤထုးထီၣ်ဝဲလံ ဟဲခံဂၤပှၤထုးထီၣ်ဝဲလံ. ပမ့ၢ်တီအိၣ်တဘျုးဘ့ၣ်ညါ ဘၣ်ဆၣ်နာ်က့ မ့ၢ်တီသ့ၣ်တဖၣ်လီၤမၢ်လၢာ်လံ. ပဒိၣ်အီၣ်ဆါက့ၤလီၤကၠီၤက့သ့ၣ်တဖၣ်န့ၣ် မ့ၢ်တီလီၤမၢ်ဝံၤတဘ့ၣ်လံ. ပဒိၣ်မါည့မီၤက့ၤန့ၣ် မ့ၢ်တီလီၤမၢ်ဒီးတဘ့ၣ်လံ. တၢ်ကဲ KNU အုပ်ချုပ်ရေး 12 အကျါ ပှၤလၢတဲတၢ်ပၢဒီးပှၤတဒူၣ်န့ၣ် ဆၢတဲာ်တၢ်ပၢဒီး ယလၢန့ၣ်ညါန့ၣ် သုတအဲၣ်ဒိးမးသုထးခိၣ်နီတဂၤဘၣ်လဲၣ် လၢဘၣ်ဃးဒီးသုဖုမါည့မီၤတဂၤအံၤန့ၣ် သုဟူထီၣ်ဒီးသုက့ၤတဲဒီးသုခိၣ်ကျၢၢ်နဒါဒီးတဂ့ၤဘၣ် တဝါဘၣ် တတီတလိၤဘၣ် မၤကဘျံး တဘၣ်ဘၣ် ဖိသ့ၣ်လံၤသ့ၣ် သုတၢ်န့ၣ် ထံၣ်က့ၤတၢ်လၢအဂ့ၤတကပၤ မၤအီၣ်ဒ်မၤအီၣ်ယဲ ကအီၣ်ဝဲက့ၤသ့တကဲးတမံၤ ပနၢ်ပၢၢ်လီၤ ဘၣ်အီၣ်လီၤတၢ်လၢတၢ်အီၣ်န့ၣ် နမၢကျီၢ်တဒုယီၢ်ဘု နလဲၤကးပတံၢ်ကျီၢ်ကိာ်ပူၤ မ့ၢ်နတဘှါလၢၤဘၣ်သ့နီၤ နမၢဆီဖိကီၢ်ဖိ ကၢ်သိးကျီၢ်ပနၢ်ယီၢ်ဘုန့ၣ် ဘၣ်အီၣ်ထီၣ်ကိာ်ပူၤဃီဒဲးလီၤ ဘၣ်အီၣ်ဘုလီၤ. တၢ်လၢမ့ၢ်တလဲၤအကျီၢ်ပနၢ်ခီထံန့ၣ် အပျိခိၣ်န့ၣ်ဘၣ်ကၠီၣ်လီၤ. နခီထံန့ၣ် နခီဒံးဘၣ်ကၠီၣ်ကိးဂၤဒဲးလီၤ နၢ်ဟူဧါ. အဃိန့ၣ် ပှၤအီၣ်လီၤ သုးခိၣ်ကျၢၢ်နဒါက့ ကအီၣ်ဝဲတကဲးတမှဲၤ ကီးလၢကမၤတၢ်မၤလီၤဒီး အကအီၣ်ဝဲညါလၢလၢပှဲၤပှဲၤကမၤတမ့ၢ်ဒီး မၤတၢ်လၢအပှၤကလုာ်အဂီၢ်န့ၣ် လဲၤထီၣ်ထီတပှၤအံၤလီၤဒံးဧါ. အဃိန့ၣ် ပဘၣ်ကွၢ်တၢ်လၢလဲၤထီၣ်လဲၤထီတပၤ သုဝဲတၢ်လဲၤထီၣ်ထီဘၣ် သုတကွၢ်, သုကွၢ်ဒီး အဲ ပှၤတဂၤန့ၣ် အီၣ်ဒီးလံ ပှၤတဂၤန့ၣ် အီၣ်ဒီးလံ ပှၤတဂၤန့ၣ် ကန့ၣ်အီၤဒီး အီၣ်ဒီးအီလီၤ သုလိၣ်တၢ်ပှၤအီၣ်ကွၢ်ဒဲးလီၤဒီး ယဲဒ်လၢယဂီၢ်တၢ်ဂ့ၢ်ကီတအိၣ်ဘၣ် တၢ်သ့ၣ်တဖၣ်န့ၣ် အီၣ် လၢပှၤကလုာ်အဂီၢ်န့ၣ် ဘၣ်အီၣ် သုးခိၣ်ကျၢၢ်နဒါက့ ပှၤဟီၣ်ခိၣ်ဖိ တမ့ၢ်စဲးယိာ်မ့ၢ်ဧါနီၤ, တမ့ၢ်စဲးဒီး စဲးမးန့ၣ် ပဘၣ်သူန့ၢ်သိဒံးဒီး အဃိန့ၣ် ပကဲပှၤဟီၣ်ခိၣ်ဖိဒီး ကဘၣ်အီၣ်လီၤ. ယတတဲနီတမံၤဘၣ် တၢ်အီၣ်သ့ၣ်တဖၣ်န့ၣ် အီၣ် နာ်က့ဒီး ပကွၢ်လၢတၢ်လဲၤထီၣ်ထီန့ၣ် လဲၤထီၣ်ထီတပှၤလီၤ. ပှၤဆီၣ်သနံး ယတဲလၢပှၤဆီၣ်သနံးဒ်အါဒ်အါန့ၣ် KNU န့ၣ် မုၢ်တနံၤန့ၣ် ကလီၤဂာ်ဒ်သိးကဆီတဒုန့ၣ်လီၤ. အမဲာ်ချံတထံၣ်လၢၤဘၣ် လၢခံဒီး ဟးကိးပသူကိးပသူအီထံဒီးထံလီၤသီၣ်တနၢ်ဟူလၢၤဘၣ်, ဆိကမိၣ်ထံကျိလဲၤထံၣ်လၢလ့ကပၤလီၤတဲာ်သံ, ခီဖျိလၢတပာ်ကဲဒၣ်ဘၣ် ခီဖျိလၢပာ်ဒိၣ်ပာ်ထီဒီး ဒ့ကၤအူဖိတဘ့ၣ်န့ၣ် နကဲကဆီနခီၣ်ညါသးနီၢ်နီၢ်အံၤ နကလဲၤယီၢ်လီၤဒ့ကၤအူဖိနဲနဲအံၤဒီး နဆိကမိၣ်ဂီၢ်ဘၣ် ဒ့ကၤအူကအ့ပျံၤဝဲက့ၤသ့ နမ့ၢ်ဧါ, ဒ့ကၤအူတဲဝဲဒၣ်ကဆီဧၢ နဲဒၣ်န့ၣ် နဒိၣ်တထီဒီး နဃုအီၣ်တၢ်လီၢ်လၢအဂၤမး, လဲၤလၢယၤတၢ် လၢယၤကျါလၢပှၢ်ပူၤဒီး ဟးဘီအီသံၣ်ဝၣ်ဒုဘၣ်မး နဟဲဖဲ ကမါကပၤဖဲအံၤဒီး နဟဲမၤဟးဂီၤ နဟဲယီၢ် နဟဲဘျၢၣ် နဟဲမၤဒီး ပဖိပလံၤသံလၢယ ကဆီတဲဆၢယၤလဲၣ်, သုတကယူၤစဲးသုဘၣ် သုဒူၣ်အံၤ သီၣ်နီၣ်တဂၤဒံး ကွၢ်လၢယကမၤ ကွၢ်လၢယကလဲၤဒံးဧါ, ခီဖျိလၢတၢ်ပာ်ဒိၣ်ပာ်ထီလိာ်သးအဃိန့ၣ်, တၢ်လၢဒ့ကၤအူနာ်က့ အသရၣ်အိၣ်ယံာ်ဒီး ဒ့ကၤအူတဘ့ၣ်န့ၣ် အသးတမုာ်ဘၣ်, ဒ့ကၤအူတဘ့ၣ်န့ၣ် လဲၤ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 ကျဲဒီး ထံၣ်န့ၢ်ဝဲဒၣ်လၢအသရၣ်သးဘုလါတဘ့ၣ်, သးဘုလါကွၢ်လီၤဝဲဒၣ်ဒ့တဘ့ၣ် မဲာ်တမုာ်ဘၣ် ဘၣ်ဒိဟးလီၤကျီငဲကီငဲ ကဲတကဲလၢၤဘၣ် ဘၣ်တဲဝဲဒၣ်ခွါဧၢ ဒ့တဲဝဲဒၣ် ဘၣ်မနုၤဃိလဲၣ် နဘၣ်ဟးဒီး နခီၣ်ဒ့ဘၣ်ဒိဟးဝဲယၤလဲၣ်, တဲပၠးဝဲတၢ်ဂ့ၢ်တၢ်ကျိၤလၢကဆီတဒုန့ၣ် တၢ်ပာ်ဒိၣ်ပာ်ထီသးယီၢ်ပှၤမၤဟးဂီၤပှၤမၤသံ, မၤဟးဂီၤဝဲဒၣ်ထံကမူၣ်ထံကမါ ဒ့အိၣ်တၢ်လီၢ်န့ၣ်မုာ်မး, တၢ်လၢဒ့န့ၣ်အိၣ်တၢ်လီၢ်န့ၣ် ခုၣ်မး, တဲဝဲဒၣ် ဘၣ်ကိၢ်တဂ့ၤ, သးဘုလါတဲဝဲ ယဃုစနာ်သရၣ် ကနၣ်မ့ၢ်ထံနီၤ တၢ်လၢပျၢၤတယုၢ်အံၤန့ၣ် အဝဲန့ၣ်သုးခိၣ်ကျၢၢ်န့ၣ် ပှၤယီၢ်တံၢ်အီၤယါန့ၣ်အဃိန့ၣ် ဘၣ်ဃုသရၣ်လီၤ တမ့ၢ်ဧါ, ကဲလဲၤဃု, ပှၤတလိၣ်ဃုဘၣ် ပှၤဟဲဃုအီၤလီၤ, ပှၤဟဲလၢအအိၣ်လီၤနထံဧါ, ဒ်သိးခဲအံၤန့ၣ် တၢ်လၢပျၢၤတၢ်ဒိတခါန့ၣ် ကဲညါပိၢ်လီၤ, ကဲလၢခံကတၢၢ်န့ၣ် မၤသးဒ်လဲၣ် ကဲ, သးဘုလါတဲဝဲဒၣ် တလိၣ်ကိၢ်တဂ့ၤ ဒ့သးဒ့ဖိတဲဝဲဒၣ်, သးကဃုန့ၢ်သးသကိးတဂၤ, သးကလဲၤဃုကၠီၤဝၣ်ဃး, လဲၤလၢကၠီသးဘုလါတဲဝဲ ပာ်လၢသးမူဒါန့ၣ် က့ၤမုာ်မုာ်ဃီ လိၣ်နီတမံၤလၢၤဘၣ် နတၢ်မၤဝံၤလံ တဲဝဲက့ၤအီၤ, က့ၤကတီၤလၢနတၢ်ဆူၣ်အိၣ်ချ့ က့ၤဘိၣ်ဒီးနခီၣ်ဒ့စုဒ့န့ၣ် က့ၤအိၣ်ဃိဒိၣ်, ကဆီတဒုန့ၣ် ပာ်လၢသးမူဒါ, သးဘုလါ, နဆံးဆံးဖိလဲၣ်, နဲသိးစုမ့ၢ်လဲၣ်, ဒိၣ်ထဲန့ၣ်လီၤ နဲသိးစုဆါမ့ၢ်လီၤ, တနဲသိးကဆီနၢ်ကုဘၣ်, ဆံးဆံးဖိလီၤ, အဝဲသကိးအိၣ်က့ အသကိးမနုၤလဲၣ် ကၠီဝါဃးဒ်ဂီၢ်န့ၣ်, အဝဲလဲၤဃီၤလၢကၠီဝါဃးဝဲန့ၣ် ခွါတဲဝဲဒၣ် နၤဒီးသးဒ်သူဒ်သိးသိးလီၤ တဲဝဲ သးဝဲသးသူနဲသးသူလီၤ, အဃိန့ၣ်န့ၣ် တပူၤပူၤန့ၣ် နမ့ၢ်သံနာ်က့န့ၣ် ယကဘၣ်ယါနၤလီၤတဲဝဲ, အဃိန့ၣ် သးဘုလါန့ၣ် ဒိၣ်ကတၢၢ်လီၤမး, ကဲ တဲပျးဝဲတၢ်ဂ့ၢ်တၢ်ကျိၤလၢဒ့ၣ်တဘ့ၣ်န့ၣ် တၢ်ဖံးတၢ်မၤ, အဝဲန့ၣ် ပှၤဟဲမၤအၢမၤသီကဆီတဲဝဲဒၣ်, ကဲ တဲဝဲဒၣ်ကၠီဝါဃးန့ၣ် ယဟံးနၤတၢ်မၤတခါလီၤ တဲဝဲဒၣ် နလဲၤယူၤအီၤလၢကဆီတဒုန့ၣ် အီၣ်ဆၣ်အလီၢ်န့ၣ်, ဖဲအဝဲအိၣ်အီၣ်ဆၣ်အခါန့ၣ် တဲဝဲဒၣ်, နလဲၤယူၤဖျး လဲၤယူၤလၢခိၣ်သးခံန့ၣ်, ဖျးဃၢ်သ့ၣ်တဖၣ်န့ၣ် ဖျးမုာ်ဒ်သိးတၢ်ဘၣ်မုာ်မုာ်မုာ်လီၤန့ၣ်ဒီး, အဝဲကၠီဝါဃးအထိသ့ၣ်တဖၣ်န့ၣ် နမ့ၢ်ကွၢ်လၢကဆီလိၤ လၢကျီၢ်လိၤ ပနၢ်လိၤန့ၣ် ကၠီလီၤဆူၣ်မးဘၣ်, ကၠီဝါဃးလဲၤကၠီလီၤလၢကဆီဒုန့ၣ် ခိၣ်သးခံန့ၣ်, ဖျးန့ၢ်ဝဲဒၣ်အဃၢ်န့ၣ် ပှၤကဆီဒုတၢ်ဘၣ်မုာ်မး ကၠီဝါဃးတဘ့ၣ်ဒီးနၢ်လိၤရၤလဲၣ် တဲဝဲဒၣ်, ကၠီဝါဃးတဘ့ၣ်မ့ၢ်အတၢ်သ့ၣ်ညါအိၣ်ရၤလဲၣ် တဲဝဲနီၤ ကၠီဝါဃးတဘ့ၣ်န့ၣ် ဒ်သိးသးဘုလါတဲအီၤန့ၣ် ကဲဖျးနုာ်လီၤဝဲဒၣ်လၢကဆီမဲာ်ချံပူၤန့ၣ်, တုၤလၢအသွံၣ်ပၢၢ်ထီၣ်, တဲဝဲဒၣ်ဖျးလီၤဝဲ, အဝဲဖျးဖျးဖျးလီၤဒီး ကၠီလီၤဝဲဒၣ်ပှၤမဲာ်ချံန့ၣ်, တၢ်ကၠီဝါဃးဒၣ်အနီၢ်ဖးထီယံမး, ကၠီလီၤဝဲဒၣ်ခံထံၣ်သၢထံၣ်လီၤ ကဆီနာ်က့န့ၣ် အမဲာ်ချံသွံၣ်ထီၣ်ယံလီၤ. ကဲ သးဘုလါတဲအီၤ နဲနတၢ်မၤန့ၣ်, တုၤဖဲကဆီတဒုအံၤ အမဲာ်ချံမ့ၢ်သွံၣ်ထီၣ်န့ၣ် နဲနဟဲက့ၤဃီ တဲဝဲဒၣ်, တၢ်မၤဝံၤလံ ဒီးဒ်န့ၣ်လီၤ သးဘုလါတဲဝဲလီၤ သးဘုလါမၤ သးဝဲသးမူဒါ သးကဘၣ်မၤ သးကဘၣ်လဲၤဒံၣ်လီၤလီၤ တဲဝဲဒၣ်. ကဲဘျီန့ၣ် သးဘုလါလဲၤဒံၣ်လီၤဘျီမၤသးဒ်လဲၣ် တၢ်လဲၤဒံၣ်လီၤလၢမဲာ်ချံပူၤတၢ်, ကဆီတမ့ၢ်အထုးထီၣ်ဝဲသ့မဲာ်ချံန့ၣ်, ဘျီန့ၣ်ဒံၣ်လီၤဘျီဒီး သးဘုလါဒံၣ်လီၤ 1 မံးနံး 2 မံးနံးန့ၣ်, ဖးထီၣ်လီၤ, လၢထီၣ်လီၤ ဒံၣ်ထီၣ်လီၤ, မၤဝံၤမၤဝီၤ ကဆီတဒုန့ၣ် ပှၤနီၤ, တၢ်အမဲာ်ချံန့ၣ် တၢ်လၢထီၣ်အီၣ်အီၣ်ဘၢဘၢလီၤ မဲာ်ချံန့ၣ် လီၤမၢ်တတိၢ်လံ ထံဃီန့ၣ် အဝဲတတိၢ်ဒ်နၤ ပကတဲလၢတၢ်လၢဖုၣ်န့ၣ် အဝဲန့ၣ် မဲာ်ချံခံတိၢ်လီၤန့ၣ် ထံၣ်တၢ်လၢၤဘၣ် ဟးက့ၤဃဲၤလီၤဘှံးလီၤဘှါလီၤဒိ, နၢ်ဟူဝဲထံလီၤဆူသီၣ် ဆိကမိၣ်ဝဲလၢထံကျိလဲၤလဲၤလဲၤ ကိးပသူကိးပသီ, လီၤရ့သံလၢကွၢ်ပူၤန့ၣ်, အဝဲန့ၣ်လီၤ. ဒီပုၢ်ဝဲၢ် ယဃိန့ၣ် သုမၤမုၢ်တနံၤန့ၣ် ပ KNU ကရၢမိၢ်ပှၢ်ဒိၣ်ဖဲလဲၣ်ဒိၣ် နဲသိးကဆီဖဲလဲၣ်ကဆီန့ၣ်, မုၢ်တနံၤန့ၣ် ညီညီဖိလီၤ တၢ်ကမၤဟးဂီၤပှၤပမဲာ်ချံ, ပှၤသးပှၢ်တဲပှၤလံ, နမူၤလၢသံးန့ၣ် 24 နၣ်ရံၣ်န့ၣ် နသံးန့ၣ်ပျၢ်လီၤ. နမူၤလၢတၢ်မူၤတၢ်ဘှီးန့ၣ် 24 နၣ်ရံၣ်န့ၣ် တၢ်မူၤတၢ်ဘှီးပျၢ်လီၤ. နမ့ၢ်မူၤလၢစ့န့ၣ် နမဲာ်တရံးလၢစ့န့ၣ် ကသံၣ်တအိၣ်ဘၣ်, နဘီတန့ၢ်ဘၣ်, မုၢ်တနံၤနကဘၣ်သံလၢစ့လီၤပှၤတဒူၣ်န့ၣ်. နဆိကမိၣ်ထီၣ်က့ၤ ပပှၤကလုာ်ခိၣ်နၢ်သ့ၣ်တဖၣ် တဖုဒီးတဖုန့ၣ် ပှၤဟ့ၣ်လၤဟ့ၣ်ကပီၤန့ၣ် မတဂၤလဲၣ်. သုးခိၣ်ကျၢၢ်နဒါန့ၣ် ပှၤတဂၤဟ့ၣ်လၤကပီၤနီတခါဘၣ်. အန့ၣ်မးန့ၣ် ပှၤဆီၣ်သနံးအီၤသးလီၤဒံး, လၢသုးခိၣ်ဆံၣ်သူ သုးခိၣ်မီၢ်သိ သုးခိၣ်လ့ၣ်ပၤန့ၣ် သုးခိၣ် နလဲၤလၢက သုးခိၣ်နခါမှဲနီၤ သုးခိၣ်ကျၢၢ်နခါမှဲ သုးခိၣ်ကျၢၢ်မိၤစ့သ့ၣ်တဖၣ်န့ၣ် ပှၤဟ့ၣ်လီၤတၢ်လၤကပီၤလၢာ်လံ. လၢ KNLA အကျါန့ၣ် ကသုးခိၣ်ကျၢၢ်ဘီကၠီၣ်ဟဲနာ်က့န့ၣ် KNLA အပှၤသုးဖိသ့ၣ်တဖၣ်န့ၣ် ဟ့ၣ်လၤကပီၤ, ကသိးသုးခိၣ်ကျၢၢ် Johnny နာ်က့ ပှၤဟ့ၣ်လၤကပီၤ ကိးဂၤဒဲးလံ. သုးခိၣ်ကျၢၢ်နဒါဒီး ပှၤတဟ့ၣ်လၤကပီၤနီတဂၤ လၢကီၢ်သူလ့ၤပူၤ လၢ KNU ပူၤန့ၣ် ပှၤထံၣ်ထဲတၢ်ကမၣ်တဂၤလီၤ. နီၢ်နီၢ်န့ၣ် ပှၤထံၣ်တၢ်သ့ၣ်တဖၣ်န့ၣ် မ့ၢ်ဒၣ်လၢအဟံၣ်ဖိဃီဖိတနီၤအကျါလၢ အဲၣ်ဒိးဟံးစိဟံးကမီၤန့ၣ် ပာ်ဃုာ်က့ၤနီၤ. ဘၣ်ဆၣ်သနာ်က့ဒီး ယဲယသ့ၣ်ညါသပှၢ်ကတၢၢ်လၢသုးခိၣ်ကျၢၢ်နဒါန့ၣ် မ့ၢ်ပှၤတဂၤလၢ အဝဲန့ၣ် humble မးနီၤ, အဝဲမ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသး, အဝဲ humble ခီပညီမ့ၢ်ပှၤလၢဆီၣ်လီၤသးလဲၤသးသ့သ့ဘၣ်ဘၣ်ဒီး ယတဲမးန့ၣ် အဝဲဒိၣ်ထီၣ်လၢထူလၢယွၤ မိၢ်ပၢ်ဆှၢလၢထူလၢယွၤနၢ်ပၢၢ်လီၤ. ပှၤလၢသ့ၣ်ညါယွၤလၢအကျဲခဲလၢာ်ပူၤန့ၣ် ကစၢ်ယွၤကမၤလိာ်အကျဲလီၤ အဝဲန့ၣ်မ့ၢ်ဧါ. အဃိန့ၣ် မၤတဂ့ၤ KNU သ့ၣ်ဧၢ, ဆၢကတီၢ်တအိၣ်လၢၤဘၣ်လၢပပှၤကလုာ်ကျါန့ၣ် ကိးထံၣ်လီၤက့ၤသး မၤက့ၤတၢ်အိၣ်ဖှိၣ်ဖးဒိၣ်တဖှိၣ်, တၢ်လီၢ်တၢ်ကျဲလၢဖဲလဲၣ်ဖဲလဲၣ် မ့မ့ၢ်လၢ ယိၤမ့ၢ်ဟဲတဲပှၤန့ၣ် အ့ၣ်လိာ်သးတဂ့ၤထံၣ်ဂီၤန့ၣ် ပကနၣ်ထံၣ်ဂီၤန့ၣ် ပြးအ့ၣ်လိာ်သးဘၣ်, ပယီၤမ့ၢ်တဲပှၤန့ၣ် ပကစၢ်ကညီဖိပအ့ၣ်လိာ်သးဘၣ်လီၤ ပကွၢ်လိာ်သးမဲာ်တသ့ဘၣ်တခါန့ၣ် တယာ်ကီနၤ, မ့ၢ်အိၣ်ဘူးဒီးယၤ ယမိၢ်သးတီပျိၢ်နီၢ်က့ၤတဂၤတထံၣ်, အ့ၣ်လိာ်သးပှၤဖိသၣ်အ့ၣ်လိာ်သးဝံၤပီးလီၤသးခံလီၤ. ပဝဲပှၤသးပှၢ်န့ၣ် အ့ၣ်လိာ်သးဝံၤတပီးလီၤသးခံလၢၤဘၣ်တခါန့ၣ် ပတၢ်လီၤတူာ်လီၤကာ်မးနီၤ. အဃိန့ၣ် ပမၤသကိးတၢ်လၢတၢ်ပၢၢ်ဆၢပူၤန့ၣ် ပတပၢၤတဖျၢၣ်လၢပကဘၣ်ဃၣ်အီၤန့ၣ် ပဃၣ်အီၤန့ၣ် ပတပၢၤခိၣ်ပ့ၤမ့ၢ်တအိၣ်ဘၣ်န့ၣ် ပဃၣ်နာ်က့မ့ၢ်တပၢၤန့ၣ် ပမံၤကလီၤလူသၢနီၤ. ပတပၢၤဒီးခိၣ်ပ့ၤန့ၣ် ကဘၣ်ဘၣ်လိာ်သး, ပလၢၢ်ဆီနာ်က့ကဘၣ်ဘၣ်လိာ်သးတပၢၤခံစ့ၢ်ကီးန့ၣ်လီၤ. အဃိန့ၣ် ခဲကဲယတဲတီတီလိၤန့ၣ် သုးခိၣ်ကျၢၢ်နဒါန့ၣ် မ့ၢ်ပှၤတဂၤလၢဆီၣ်လီၤသးဖးဒိၣ်ညါ လၢခိၣ်နၢ်ကျါကဲတၢ်မၤလိလၢပဂီၢ်က့ၤ ဒီးတၢ်ကူၣ်ဘၣ်ကူၣ်သ့ဒီးအိၣ်က့ၤ တၢ်သ့ၣ်ညါအိၣ်က့ၤ တၢ်ရ့စဲးစးယ့ စံယိယ့ လူမှုရေး စီးပွားရေး တၢ်ခဲလၢာ်ခဲဆ့န့ၣ်အိၣ်ဒီးအီၤလီၤမး ခိၣ်နၢ်ဝဲန့ၣ်. ဒ်သိးခဲအံၤဒီးပတဲမးန့ၣ် ပှၤမ့ၢ်ဟ့ၣ်အီၤ ပှၤတဟ့ၣ်အီၤသုးက့နီၣ်က့ အဝဲဃ့ထီၣ်ဝဲသုးက့တက့ တမ့ၢ်ဃ့နီၣ်ဆိကီၢ်သူလ့ၤဒီတဘ့ၣ်, ဒုးပၢတၢ်သုးက့တက့ဒီး ပှၤတဒုးပၢအီၤနကနၣ်မး ပှၤသးက့ၣ်အီၤထဲန့ၣ်ညါ. BPLA ဟဲလီၤပှၤဟ့ၣ်အီၤတၢ်လီၢ်တၢ်ကျဲ, တၢ်အုးဝၣ်ပၢ်လဲၤလီၤပှၤဟ့ၣ်အီၤတၢ်လီၢ်တၢ်ကျဲ နကွၢ်မး ဘၣ်ပှၤကမုာ်ယၤ. ပမ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပမ့ၢ်အဲၣ်ဒိး ဦးစားပေး န့ၣ် ပပှၤကလုာ်န့ၣ် ဂ့ၤဂ့ၤအၢဂ့ၤန့ၣ် ပဘၣ် ဦးစားပေး အီၤလီၤ. ပဘၣ်ဦးစားပေးအီၤလီၤ. ပပှၤကလုာ်န့ၣ် ပတဦးစားပေးအီၤဘၣ်န့ၣ် ပဃုတုၤတၢ်ကမၣ်န့ၣ် အံၤသနမၤယဲ သုမၤရုၢ်ရုၢ်န့ၣ် လၢန့ၣ်ပၤန့ၣ် ပတီၢ်ထီရုၢ်ရုၢ်လီၤ တလီၤဃံၤဘၣ်, အတလီၤမၢ်ဘၣ် KTLA လီၤမၢ်တန့ၢ်ဘၣ်န့ၣ် ယနာ်သပှၢ်ကတၢၢ်လီၤ. ဒ်သိးယတဲမုၢ်ကၢန့ၣ် လၢခီၣ်ထံးန့ၣ် ယမ့ၢ်သံဘၣ်ဖုးလၢကီၢ်သူလ့ၤမ့ၢ်တန့ၢ်ဒံးဘၣ်န့ၣ် ယတက့ၤလၢမူခိၣ်ဘီမုၢ်ဘၣ် ယတလဲၤလၢရၤပူၤဒံးဘၣ်. ယမိၣ်သးဟဲက့ၤကတၢၢ်ထီၣ်ကဒါက့ၤလၢကီၢ်သူလ့ၤပူၤန့ၣ် ဘၣ်မၤဝံၤတၢ်ဃူတၢ်ဖိးတၢ်မၤ တၢ်လၢအဂၤန့ၣ် တလိၣ်ဘၣ်နီတမံၤဘၣ်. ပခိၣ်ပနၢ်သ့ၣ်တဖၣ်အံၤ မ့ၢ်တအိၣ်ဃူအိၣ်ဖိးဘၣ်န့ၣ် ပမူပဒါအိၣ်လၢပကဘၣ်မၤဃူမၤဖိးက့ၤလီၤ. တဲတဘၣ်ဘၣ်န့ၣ် ပဘၣ်တဲလီၤပသး ပတဲလံမ့ၢ်န့ၣ် အဝဲသ့ၣ်တဖၣ်န့ၣ် ကဲသုဃုထံၣ်ဝဲဒၣ်သုးခိၣ်ကျၢၢ်နၢၤဒါတၢ်ကမၣ်န့ၣ် ကျဲဖဲလဲၣ် ဟ့ၣ်လီၤသးမၤသး အဝဲသ့ၣ်တဖၣ်န့ၣ်တဲတဘၣ်နီတမံၤ တဲဝဲလၢမၤသံပယီၤ 25 ဂၤန့ၣ် ဆါအီၣ်ပျံၤဘီ တၢ်သ့ၣ်တဖၣ်န့ၣ် အထီဒါမနုၤလဲၣ်. ဒ်သိးခဲပှၤမၤဝဲဒၣ်တၢ်ဂီၤခိၣ်သ့ၣ်တဖၣ်န့ၣ် အထီဒါမတၤတဂၤတၢ်သိၣ်တၢ်သီလဲၣ်. KNU ကွဲးလီၤဝဲဧါ ကဲသုတဘၣ်မၤဝဲဒၣ် KTLA တၢ်ဂီၤခိၣ်နီတဂၤန့ၣ် အတၢ်သိၣ်တၢ်သီအိၣ်ဖဲလဲၣ်လၢညါကဲတအိၣ်ဘၣ်. ခဲခဲအံၤလီၤ မၤထီၣ်ဝဲစီၤမဲာ်ကးပိာ်မၤထီၣ်ဘျီန့ၣ် ပဝဲဒ်ပတတူၢ်လိာ် KTLA ဘၣ်သုးက့ယဲၢ်ပူၤန့ၣ် ကီၢ်သူလ့ၤဒီး နကစၢ်လီၤ နမိၢ်နပၢ်နကစၢ်မးနတတူၢ်လိာ်လၢပှၤလီၤဒ်ဒီး လဲၤယၤဝဲန့ၣ် နကညးပှၤန့ၣ်ဒ်နမိၢ်နပၢ်ဒ်မ့ၢ်ဝဲလဲၣ်မ့ၢ်ဧါနီၤ နကဲဖိဒီး နကဘၣ်ကဲဖိလီၤ. ဘၣ်ဆၣ်သနာ်က့န့ၣ် သုးခိၣ်ကျၢၢ်နၢၤဒါတဲဝဲတၢ်ကတိၤတဖျၢၣ်န့ၣ် ပကဲထိၣ်ပအိၣ်လၢသ့ၣ်ဒ့လိၤ ပမ့ၢ်ယူၤထီၣ်န့ၣ် ထူတကျးသ့ၣ်ဒ့တဂ့ၤ တၢ်ကတိၤသ့ၣ်တဖၣ်န့ၣ် နၢ်ပၢၢ် လၢယကဲပပုၢ်ဒ့သုးခိၣ်အဲၣ်စ့ဝါ ပုၢ်ဒ့သုးခိၣ်ဒးဘီသ့ၣ်တဖၣ်န့ၣ် မၤသကိးလဲၤသကိး ပတုၤဒံးဒါဒီးလီၤမၢ် လီၤမၢ်လီၤမၢ်ဒီး အဝဲသ့ၣ်တဖၣ်လဲၤမၤမနီၤခဲ အခီၣ်ထံးအၢၣ်လီၤသး မိၣ်သးဒုးတၢ်န့ၣ် သုးခိၣ်အဲၣ်စ့ဝါန့ၣ် ဟ့ၣ်လီၤပၠးစုတကပၤဒီး မိၣ်သးဒုးတၢ်ဒီး မ့ၢ်အိၣ်လၢ KNU တၢ်ပၢဖီလာ်န့ၣ် ကဒုးတၢ်ကဲသိးခဲသုးခိၣ်ယၤနၤန့ၣ် တၢ်ကလုၢ်မ့ၢ်လီၤမးနဘၣ်ခး တၢ်ကလုၢ်မ့ၢ်တလီၤဘၣ်ခးတဂ့ၤ ပယီၤစုကဝဲၤနမၤမ့ၢ်န့ၢ်န့ၣ် အဝဲသ့ၣ်တဖၣ်ကက့ၤဟ့ၣ်ကဒါက့ၤဝဲလီၤ. အမ့ၢ်တဘၣ်သးဘၣ်န့ၣ်မၤတဂ့ၤ အဝဲသ့ၣ်တဖၣ်တၢ်ဘၣ်သးမးသုဘၣ်မၤ အံၤနကွၢ် ခိၣ်နၢ်သ့ၣ်တဖၣ်အံၤ ကူၣ်အၢကူၣ်သီလိာ်သး မၤသံလိာ်သး ကယၢ်တဲအီၣ်လိာ်သးဂ့ၢ် ကဘီက့ၤတၢ်ဂ့ၢ်တခါလၢကမၣ်န့ၣ် ဘီဝဲတသ့ဘၣ်. အဃိန့ၣ် နကမၢပၢထံပၢကီၢ်ယၤလီၤ ပှၤသ့ၣ်တဖၣ်အံၤ တၢ်ဂ့ၢ်ဖိဆံးဆံးဖိတခါန့ၣ် ဘီတသ့ ခဲကနံၣ်မ့ၢ်အိၣ်လၢထံနကီၢ် နဘၣ်ပၢလၢကီၢ်ရ့ၣ်ကီၢ်ဆၣ်ပတီၢ်သ့ၣ်တဖၣ်န့ၣ် တၢ်မိၣ်တၢ်ရၢ်မနုၤမနုၤ ပမ့ၢ်ပာ်လီၤလံစံညီကီၢ်လံန့ၣ် ပတလိၣ်လဲၤမၤတံာ်တာ်စံညီကီၢ်ဘၣ်. ပမ့ၢ်ပာ်လီၤသဲစးလံန့ၣ် ပတလိၣ်လဲၤလၢသဲစးဘၣ်. ဘၣ်ဆၣ်သနာ်က့ KNU ခိၣ်နၢ်သ့ၣ်တဖၣ်န့ၣ် အဝဲကဲလၢ KNU ကရၢခိၣ်တဘျီဃီ လဲၤဆၢတဲာ်လီၤလၢစံညီကီၢ်တၢ်မၤ, ကဲလၢကရၢခိၣ်ခံ လဲၤဆၢတဲာ်လီၤလၢကီၢ်စဲၣ်တၢ်မၤ, လၢကီၢ်ဆၣ်တၢ်မၤ, လၢကီၢ်ရ့ၣ်တၢ်မၤ, လၢဒူသဝီတၢ်မၤ, လၢကရူၢ်တၢ်မၤ, အဝဲသ့ၣ်တမ့ၢ်အတၢ်မၤဘၣ်. KNU ခိၣ်နၢ်တၢ်ဖီခိၣ်န့ၣ် ကဘၣ်ထီဒါပယီၤမီၤစိရိၤလီၤ. အဝဲသ့ၣ်ကဘၣ်ဃုတံၤဃုသကိးလီၤ, ကဘၣ်ဃုစုကဝဲၤလီၤ, ကဘၣ်မၤအါထီၣ်သုးလီၤ. KNU ဟဲ ပၢၢ်ဆၢတၢ်ဟဲ ပှၤတဒူၣ်တမ့ၢ်မုၢ်ကျိၤဝဲၤကွာ်ကစၢ်ဒီး ပှၤပၢၢ်ဆၢတၢ်ဖိ, ကဘၣ်ဃုကျိ ကဘၣ်ဃုစုကဝဲၤ, ကဘၣ်မၤအါထီၣ်သုးလီၤတမ့ၢ်ဧါ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် တမၤလၢၤဘၣ် တလဲၤလၢၤဘၣ် အိၣ်မၤကနံၤမၤကနၣ် မၤလၢကမျၢၢ်ကျါန့ၣ် ပယီၤမ့ၢ်ဟဲခးလီၤဒီး ဘၣ်ဝဲကမျၢၢ်န့ၣ် အဝဲသ့ၣ်တဖၣ်လဲၤမၤလၢမ့ၢ်ယံၤမး မၤဝဲကမျၢၢ်ကျါန့ၣ် တဲအီၤတဲဝဲသးမၤလၢပှၤကလုာ်အဂီၢ် အီၣ်ဘၣ်ဟီ နကမျၢၢ်ဖိအီၣ်ဘၣ်ပှဲၤဂၤလီၤ တအီၣ်ဘၣ်ဘၣ်. ဘၣ်ဃ့ဘၣ်လဲၤဘၣ်ဟီၣ်ဘၣ်ယၢၤ အဃိန့ၣ် တၢ်ဂ့ၢ်တၢ်ကျိၤတဆၢဆၢဖိလီၤ. သုးခိၣ်မူဂ့ၤ ပပုၢ်ဒ့သုးခိၣ်မူဂ့ၤ တဲဝဲလၢသုးက့လွံၢ်ပူၤန့ၣ် ဝံၤလံဒီး ပဝဲဒ်တၢ်နဲၣ်လီၤပှၤဒီး ပဘၣ်ဟဲဆ့ၣ်နီၤလၢသိကျိၤခိၣ်လီၤဒီး သိကျိၤ 65 ကံလိန့ၣ် ဖးယံာ်ညါ နဟးလၢခီၣ်ဒ့န့ၣ် တနံၤမးတတုၤဘၣ်. ဖးယံာ် 65 ကံလိန့ၣ် နဘၣ်ဟးခံသီညါ သၢသီညါ ခံသီညါ ဒ်သိးပအိၣ်ဘဲကျိးပျဲၤလၢမဲၢ်ဆီး နဘၣ်လဲၤဒီနံၤအီၤန့ၣ် မ့ၢ်တတုၤဘၣ် လဲၤတုၤဝဲမဲၢ်ကၠီလီန့ၣ် မုၢ်ဟါလီၤ. န့ၣ် 45 မံးနံးကျဲလီၤနီၤ အဝဲန့ၣ် နီၣ်ကါမဲၢ်ဆီးဒီးဘဲကျိးန့ၣ် 45 မံးနံးလီၤ. နဘၣ်လဲၤဒီနံၤ အဃိန့ၣ်န့ၣ် 64 ကံလိ 65 ကံလိ ဘၢၣ်စၢၤန့ၣ်န့ၣ် ဖးယံာ်ဖိညါ ဒီပုၢ်ဝဲၢ်သ့ၣ်ဧၢ, ပဝဲဒ်ပမူဒါပတၢ်ခွဲးတၢ်ယာ်လၢအဂၤတအိၣ်နီတမံၤဘၣ်. အိၣ်တခါလၢပဒုးနၢ်ပၢၢ်သု, ပဟ့ၣ်သုတၢ်ဟ့ၣ်နီၤဟ့ၣ်ခီ တၢ်မ့ၢ်တၢ်တီသ့ၣ်တဖၣ်လီၤ. သုမ့ၢ်တအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဘၣ်န့ၣ် လ့တက့ၤမၤနၢၤတၢ်တသ့ဘၣ်. ဒီးနကဆိကမိၣ်လၢ သုကမၤဟးဂီၤသုးခိၣ်ကျၢၢ်နၢၤဒါတဂၤအံၤန့ၣ် တဘၣ်ဆိကမိၣ်လၢသုးခိၣ်နူာ်ပူၤဘၣ်, ဟးဂီၤတန့ၢ်ဘၣ်. သုမ့ၢ်မၤဟးဂီၤဘျီန့ၣ် သုဝဲသ့ၣ်တဖၣ်န့ၣ် သုဟးဂီၤယလီၤ သုဘၣ်သ့ၣ်ညါ. နခီၣ်ဒ့အိၣ်ခံခီလီၤ. နတီၢ်ကၢ်တခီဝဲတခီ နသးမၤယလီၤ နဘၣ်ဟးလၢယဲထီၣ်လီၤ. နခီၣ်ဒ့နကစၢ်လဲၣ် နလဲၤတီၢ်ကၢ်ဘၣ်မတၤလဲၣ်နီၤ. အဃိန့ၣ်န့ၣ် ပယီၤန့ၣ်ကဂဲၤသု သုဝဲသုတဲလၢသုကဂဲၤပယီၤ, ပယီၤဂဲၤသုန့ၣ်အံၤန့ၣ် ဒ့ၣ်တချုးသံတဒဲးခီၣ်ဒ့, ညၣ်တချုးသံတဒဲး မဲာ်ဟုၣ်ဟုၣ်တက့ၢ်. ပှၤလၢဘၣ်သံ ပှၤလၢဘၣ်ဟီၣ်ဘၣ်ယၢၤ ပှၤတတၢၢ်တနါ ပထံဖိကီၢ်ဖိလီၤ. အဃိန့ၣ် အါတိၢ်အါနၢ်က့ၤထံဖိကီၢ်ဖိသ့ၣ်တဖၣ်က့ၤသ့, ထံဖိကီၢ်ဖိသ့ၣ်တဖၣ်န့ၣ် အကပၢၤကဝါမဲာ်ထံမဲာ်နိ အသွံၣ်ထံသ့ၣ်တဖၣ်န့ၣ် ခဲကနံၣ်သုကဒဲးဘးလၢထံဖိကီၢ်ဖိသ့ၣ်တဖၣ်န့ၣ် သုဆိၣ်လီၤသးအၢၣ်လီၤသးလၢထံဖိကီၢ်ဖိအဂီၢ်မး. အံၤမနုၤလဲၣ် မတၤဂၤမဟါကတဲဝဲဒၣ် သုးခိၣ်ကျၢၢ်နၢၤဒါန့ၣ် အိၣ်လၢဘုခ့ကျိးတက့ၢ်ဝဲဒၣ်, တက့ၢ်တက့ၢ်နာ်က့ သုးထီၣ်သုးထီၣ်သုးထီၣ်သးန့ၣ် နီၢ်ဒိၣ်ထီၣ်ဒူၣ်လီၤ. အိၣ်ဒီးတိၢ်ရ့ၣ်ကျိးလံ ခဲဝဲနဲၣ်ကျိးတၢ်ဒုးန့ၣ် ဘၣ်မၤယိတၢ်အီၣ်ဘၣ်အကျဲတၢ်ဒုးန့ၣ် တိၢ်ရ့ၣ်သၣ်ပှ့ၤဒိၣ်ရၣ်ဒီးမး ရဲဟုလီၤ. သုဝဲသုမၤတပူၤ အဝဲမၤတပူၤ, တမ့ၢ်လဲၤမၤလၢပယီၤကျါဒီးဘၣ်လီၤ အထီဒါသုမနုၤလီၤ. တနီၤန့ၣ်တဲလီၤဝဲ ပှၤလၢတဲဒၣ်မုာ်လၢဃုပှၤကညီတၢ်ကမၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်တထံၣ်တၢ်ကပီၤဘၣ်. ဒ်သိးပတဲန့ၣ် ပှၤတဲဒ်ပှၤဖးလီၤကျဲတဘိလၢပကဘၣ်လဲၤန့ၣ် တလဲၤလၢကျဲခိၣ်ဘၣ်, မၤလၢကျဲကပၤ. အဃိန့ၣ်န့ၣ် ပှၤတဲလဲၤတၢ်ကပီၤ, အဝဲမၤတၢ်ခံး, မၤဘၣ်တၢ်ကပီၤပှၤထံၣ်ပှၤ, မၤလၢမုၢ်ဆါခီပှၤထံၣ်ပှၤ, မၤလၢမုၢ်နၤခီ, မုၢ်နၤခီန့ၣ်လ့ဒၤမံတဂ့ၤနီၤ, လ့ဒၤမံယဖျါထီၣ်ခဲကနၤန့ၣ်, ပှၤကညီဖိတၢ်အိၣ်မူလၢတနီၤအကျါ. အဃိန့ၣ်ဒီးတပူၤပှဲၤတဟါညါန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ KTLA သ့ၣ်တဖၣ်န့ၣ် သုတၢ်မၤအိၣ်ဒီးမၤ ဒီးသုတၢ်လဲၤအိၣ်ဒီးလဲၤ, စုစ့ၣ်မ့ၢ်ဂ့ၤ စုထွဲမ့ၢ်ဂ့ၤန့ၣ်, ပှၤမ့ၢ်ပဲာ်ထံနီၤဖး ပှၤဟ့ၣ်ကူၣ်ဟ့ၣ်ဖးပှၤလၢအဂ့ၤဒီးဟံးန့ၢ်, အမ့ၢ်တဂ့ၤဘၣ် ပှၤလၢကအဲၣ်ဒိးမၤလီၤဃံၤပှၤရုၢ်ရုၢ်လီၤ ပှၤတဂၤအံၤ တမ့ၢ်လၢဒုးလဲၤထီၣ်ပှၤဘၣ်န့ၣ်, ပဲလၢကျဲကပၤန့ၣ် ဝံၤလီၤ တကနၣ်ဃုာ်တဂ့ၤ. တၢ်တမ့ၢ်ဟ့ၣ်ဂံၢ်ဘါပှၤ, တမ့ၢ်လၢဟ့ၣ်ကူၣ်ဟ့ၣ်ဖးပှၤအၢလၢ KTLA ဒုးဒီး ကဲပအဲၣ်ဒိးဟ့ၣ်စုနဲၣ်ကျဲသုဒ် ပအဲၣ်ဒိးတိစၢၤမၤစၢၤသုဒ်အံၤ, ဟ့ၣ်ကူၣ်ဟ့ၣ်ဖးဒ်ပကတဲတမံၤ တမ့ၢ်ဒီး မ့ၢ်မၤမနုၤလဲၣ် မ့ၢ်မနုၤဒ်တဒိကနၣ်တၢ်ဘၣ် မ့ၢ်မနုၤအိၣ်လၢန့ၣ် မၤကမၣ်တၢ်သိၣ်တၢ်သီမနုၤမနုၤ, သုးခိၣ်ကျၢၢ်နဒါမ့ၢ်ဆါအီၣ်ကျိခိၣ် 10 လၢကီၢ်သူလ့ၤပူၤလၢညါကန့ၣ်တဲ ဘၣ်ဆၣ်သနာ်က့လၢမုၢ်ခံးလၢမုၢ်နၤ သုးခိၣ်ကျၢၢ်ကၠီၤနံၤမၤဆါအီၣ်ကျိ ပြဿနာထီၣ်အကိးမတၤတဂၤလီၤ. ကိးလၢသုးခိၣ်ကျၢၢ်နဒါဘၣ်ဟဲလီၤစ့ပြဿနာ, အတဲကၠီတဲတဘၣ်ဝဲ, သုးခိၣ်ကျၢၢ်နဒါဘၣ်စ့ခဲလၢာ်လီၤ လၢမုၢ်ခံးမုၢ်နၤဘၣ်ဟဲ, ပှၤမၤဂ့ၤစၢၤ ပှၤမၤစၢၤတၢ်တပယူာ်ဃီန့ၣ် တုၤလၢမုၢ်နံၤခံကတၢၢ်န့ၣ်, အတဲဝဲဒၣ်မၤသံပယီၤဆါအီၣ်လီၢ်လီၤ ထုးဒီးကွံာ်ဖးထီဒ်န့ၣ် တၢ်ကမၣ်လၢအဂၤတအိၣ်နီတမံၤ, အဃိန့ၣ်တဂ့ၤဘၣ်. ခီဖျိလၢပထုးထီၣ်ကွံာ်လိာ်သးဒ်န့ၣ်အဃိန့ၣ် တၢ်သးဆါန့ၣ်အါထီၣ်, ပဖုထ့မီၤနာ်က့န့ၣ် တၢ်သးဆါဘၣ်ဒိ, လၢန့ၣ်တကပၤန့ၣ် တၢ်သးဆါဘၣ်ဒိ DKBA တၢ်သးဆါဘၣ်ဒိ ခီဖျိလၢမနုၤလဲၣ်, ကဆီဖးဒိၣ်တဒုန့ၣ်, မုၢ်တနံၤခဲကနၤန့ၣ် အဝဲန့ၣ် သးဘုလါကဒံၣ်လီၤတၢ်ဟီလၢမဲာ်ချံပူၤလီၤတံၢ်လီၤ, မုၢ်တနံၤန့ၣ်လီၤတံၢ်လီၤ. KNU န့ၣ် ခဲခဲန့ၣ် လီၤမၢ်ကယီကယီလံ ဒီပုၢ်ဝဲၢ် ဘၣ်မနုၤအဃိလဲၣ် KNU န့ၣ် ခဲခဲန့ၣ် အဝဲသ့ၣ်တဖၣ်န့ၣ် ဃုထၢထီၣ်က့ၤအမံၤလၢအသီ, ဒီးဆူမဲာ်ညါန့ၣ် အဝဲသ့ၣ်တဖၣ်န့ၣ် ကလဲၤဘျးစဲထီၣ်ဒီး ကလဲၤကိးလၢကီၢ်သူလ့ၤ unit လီၤ. KNU န့ၣ်အမံၤန့ၣ် ကလီၤမၢ်လီၤ. နာ်က့န့ၣ် ခဲခဲလၢ KNU အသဝီပူၤဒီး KNU တၢ်ကရၢကရိသ့ၣ်တဖၣ်လၢ အိၣ်လၢ KNU အတၢ်ပၢပူၤသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢတဝးဃၣ်ဃၣ်န့ၣ် အသးတလီၤပလိာ်ဒီး KNU အတၢ်ကလဲၤ ဘျးစဲထီၣ် ကလဲၤဝဲဒၣ်ဒ်သိးလၢကီၢ်သူလ့ၤ unit ဝဲဘၣ်. မ့ၢ်လၢလဲၤလဲၤလိၤလၢဘၣ်လီၤ နဘၣ်လဲၤ unit ယါန့ၣ် မ့ၢ် အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ကိးလီၤလၢကီၢ်သူလ့ၤန့ၣ် မဲာ်ဆှး, ကီၢ်သူလ့ၤန့ၣ် ကဘၣ်အိၣ်လၢလၢပှဲၤပှဲၤ တၢ်ခွဲးတၢ်ယာ်ကဘၣ်အိၣ်အမျး 100 ပှဲၤပှဲၤလီၤ. တမ့ၢ်နမၤခူသူၣ်တၢ်ဘၣ်, တမ့ၢ်နမၤလံ နလီၢ်ကီၢ်ထံလီၢ်ကီၢ်ကီၢ် တမ့ၢ်နလီၢ်ကီၢ်ကီၢ်လဲၢ်ဘၣ်, တမ့ၢ်နလဲၤလီၢ်ကီၢ်နးပျါပလးတး နလဲၤတီလဲအီၤတမ့ၢ်ဘၣ်. ထံကီၢ် တၢ်လၢထံကီၢ်န့ၣ် ဘၣ်ဃးထံဖိကီၢ်ဖိဒီးပှၤပၢတၢ်ဖိ, ကဲနထံကီၢ်တဘ့ၣ်န့ၣ် ကအိၣ်ဂၢၢ်ကအိၣ်ကျၢၤအဂီၢ်န့ၣ် ပသုးဖိ ပသုးမုၢ်သံၣ်ဘိကဘၣ်အိၣ်ဒီသဒၢသး, ထံဆၢကီၢ်ဆၢပသုးမုၢ်သံၣ်ဘိကဘၣ်ဟံးမူဒါဒ်န့ၣ်, ခဲကဲတမ့ၢ်ဒီးသုတၢ်န့ၣ် ဟူထီၣ်ကဒီးလဲၤမၤပျီကွံာ် KTLA, KTLA ဟူထီၣ်လဲၤမၤပျီ လဲၤမၤပျီလဲၤလဲၤဒီး အဃိန့ၣ်န့ၣ် ယဆိကမိၣ်ဂ့ၤ ကီယဲၢ်သုတၢ်မၤတခါန့ၣ် လၢပယီၤပတမၤဘၣ် ထံဖိကီၢ်ဖိန့ၣ် ပကဂုာ်ကယၤ ပမူပဒါ, ပမ့ၢ်ဘၣ်သံဃုာ်ဒီးထံဖိကီၢ်ဖိသံဃုာ်ကဲလီၤသ့ ပအၢၣ်လီၤအီလီၤပသးလၢ ပကမၤတၢ်လၢပှၤကလုာ်အဂီၢ်ဒီး တမ့ၢ်လၢပကစၢ်အဂီၢ်ဒီး အဃိန့ၣ်န့ၣ် ပတၢ်အၢၣ်လီၤအီလီၤန့ၣ်ကမၣ်မး ကဲထီၣ်က့ၤလၢပကစၢ်အဂီၢ်ဒ်န့ၣ် တပူၤပှ့ၤ တနံၤညါအံၤန့ၣ် ယအဲၣ်ဒိးတဲပှဲၤအံၤလီၤ ဘၣ်မနုၤအဃိလဲၣ်န့ၣ် ပသ့ၣ်ညါ ပှၤလၢလဲၤတၢ်လၢတီတီလိၤလိၤန့ၣ် ပှၤလၢလဲၤတၢ်လၢလၢပှဲၤပှဲၤန့ၣ် လၢတၢ်တီတၢ်လိၤန့ၣ် တၢ်တီတၢ်လိၤကွၢ်လီၤ. သုးခိၣ်ကျၢၢ်နဒါမ့ၢ်ဂ့ၤ, သုးခိၣ်ကျၢၢ်ဘီကၠီမ့ၢ်ဂ့ၤ, သုးခိၣ်ကျၢၢ်ကၠီနံၤမ့ၢ်ဂ့ၤဒီး ပတဲထီဘိလၢအဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးက့ၤတၢ် အဂၤဒုးပတတဲဘၣ်မး သၢဂၤန့ၣ် ဆ့ၣ်နီၤတဲသကိးက့ၤတၢ် ဟ့ၣ်သကိးတၢ်နၢ်ပၢၢ်လိာ်သးဒီး ခီပညီထံကီၢ်န့ၣ် နကဘၣ်ပၢန့ၣ် တမ့ၢ်ထဲသုးခိၣ်ကျၢၢ်နဒါဘၣ်, တမ့ၢ်ထဲသုးခိၣ်ကျၢၢ်ဘီကၠီအဲၣ်ဘၣ်, သုးခိၣ်ကျၢၢ်လိၣ်လၢအကယၤဒံး, နကွၢ်မ့ၢ်အီၤလဲၣ်သုးခိၣ်ကျၢၢ်န့ၣ် အဘီဒူၣ်သုးခိၣ်ကျၢၢ်စိန့ၣ် ရဲၣ်လီၤသးတဘျုးဂၤ အတၢ်အံၤဝဲဘ့ၣ်လဲၣ်, အပံၤန့ၣ်ဝဲဘ့ၣ်လဲၣ်န့ၣ် အပံၤန့ၣ်မူပံၤန့ၣ်မူဒူၣ်တဖၣ်န့ၣ် သုးခိၣ်ကျၢၢ်ဒိၣ်စိလဲၤလဲၤဒီး ပဝဲဝဲဒၣ်ပသုးခိၣ်ကျၢၢ်ဒိၣ်စိအိၣ်လၢခံဂၤန့ၣ် နးတချုးဒီး သုးခိၣ်ကျၢၢ်ကၠီနံၤတဂၤန့ၣ် အဝဲန့ၣ်နးတချုးဒီး ကိးညါဒိၣ်ဆံး သုးခိၣ်ကျၢၢ်ဒိၣ်စိနဒါမးတဂၤလီၤဒီး မ့ၢ်တဲလၢကညီဖိကျါခဲခဲန့ၣ် အဃိန့ၣ်ဒီးတပူၤပှ့ၤန့ၣ် ထံၣ်က့ၤတၢ်ထံၣ်လၢအဂ့ၤကတၢၢ်, ပမ့ၢ်အဲၣ်ဒိးဟ့ၣ်နီၤဟ့ၣ်ခီန့ၣ် ဟ့ၣ်နီၤဟ့ၣ်ခီဒ်သိးသိး, ကွၢ်မဲာ် ယဲယတကွၢ်မဲာ်ပှၤကညီနီတဂၤဘၣ်, ဒ်သိးယတဲမုၢ်ကဲန့ၣ် အဝဲသ့ၣ်တဖၣ်န့ၣ် ညါပှၢ်န့ၢ်ပှၤလိၤလၢပမိၢ်ပပၢ်ဒီး မုၢ်နံၤမုၢ်သီဒ်သိးပၢ်မုၢ်နံၤသ့ၣ်တဖၣ်န့ၣ် ပမၤလၤပှၤကပီၤ ပတဲလၢ သးခုလၢပၢ်မုၢ်နံၤ ပတၢ်ကမၣ်တအိၣ်ဘၣ်, ဘၣ်မနုၤအဃိလဲၣ် အဝဲသ့ၣ်တဖၣ်မ့ၢ်ပှၤကညီ, ပတလဲၤတဲပယီၤနီတဂၤဘၣ်, ပတဲပှၤကညီ, တလိၣ်မဲာ်ဆှး တလိၣ်ပျံၤဘၣ်. အဝဲန့ၣ် အဝဲသ့ၣ်တဖၣ်အခွဲးယာ်လၢကဘၣ်ဒိးန့ၢ်ဘၣ်, ဘၣ်မနုၤအဃိလၢအဂၤတမံၤန့ၣ် အဝဲသ့ၣ်တဖၣ်မ့ၢ်စ့ၢ်ကီးပၢ် ဖိအိၣ်က့ၤ ဒီးတကးဘၣ်မ့ၢ်စ့ၢ်ကီးခိၣ်နၢ် အိၣ်ဒီးပှၤကလုာ်ထံဖိကီၢ်ဖိ အဂၤတမံၤမ့ၢ်စ့ၢ်ကီးသုးခိၣ်ကျၢၢ် အိၣ်စ့ၢ်ကီးဒီးသုးမုၢ်သံၣ်ဘိသ့ၣ်တဖၣ်လီၤ. အဃိန့ၣ် ပပာ်ကဲလၢအလီၢ်ဒၣ်ဝဲန့ၣ်လီၤ. တၢ်ဘျုးဒိၣ်မး ဖိသ့ၣ်လံၤသ့ၣ်လၢတနံၤညါန့ၣ် ဟဲနုာ်လီၤဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk လီၤ. KTLA ပဆၢမုၢ်လၢ်လၢအဝဲသ့ၣ်တဖၣ်ကဒိၣ်ထီၣ်ထီထီၣ်ဆူမဲာ်ညါရုၢ်ရုၢ် တၢ်သီၣ်တၢ်သဲအီၣ်ချၢသၣ်ကနၣ်ချံသီၣ်နီၤ တၢ်မ့ၢ်သီၣ်လၢကၠံကၠံ တၢ်သီၣ်လၢကၠံကၠံန့ၣ် ကနၣ်ဒၣ်ဝဲခိၣ်နၢ်တၢ်ကလုၢ်န့ၣ်လဲၤ ဒ်ခိၣ်နၢ်တၢ်နဲၣ်ကျဲန့ၣ် သုမ့ၢ်ဒိကနၣ်ခိၣ်နၢ်တၢ်ကလုၢ် တၢ်နဲၣ်ကျဲဒီး တၢ်ခဲလၢာ်ခဲဆ့န့ၣ် ကလဲၤသးလၢအဂ့ၤလီၤ. မ့ၢ်တဒိကနၣ်လိာ်သးကလုၢ်ဘၣ် တၢ်နဲၣ်ကျဲမ့ၢ်တမၤသကိးဘၣ်ဒီး ကလီၤဖးဒ်သိး KNU န့ၣ် ခီဖျိလၢတဒိကနၣ်လိာ်သးကလုၢ်ဘၣ် လီၤဖးတပူၤတပူၤတပူၤဒ်န့ၣ်. အဃိန့ၣ် ပတအဲၣ်လီၤကီဒ်န့ၣ်ဘၣ်. ပလီၤကီလၢတၢ်လဲၤန့ၣ် တၢ်ဂံၢ်ဆူၣ်ဘါဆူၣ် တၢ်မၤသကိးတၢ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လၢ တၢ်ပၢၢ်ဆၢဆူမဲာ်ညါအဂီၢ်န့ၣ်လီၤ. တၢ်ဟ့ၣ်ကူၣ်ဟ့ၣ်ဖးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. အဃိန့ၣ် ပမ့ၢ်ဟ့ၣ်ကူၣ်ဟ့ၣ်ဖးလိာ်သးလၢအဂ့ၤမးဒီး ပကမၤနၢၤတၢ်လီၤ. ပမ့ၢ်ဟ့ၣ်ကူၣ်ဟ့ၣ်ဖးသးလၢအအၢ ဒ်သိးမၤသံလိာ်သးကူၣ်သံလိာ်သးဒုန့ၣ် နဒုးကတၢၢ်လီၤလၢခံကတၢၢ်န့ၣ် နၤဒီးပှၤလီၤ ပပှၤကလုာ်လီၤ. နသးသမူကဘၣ်ဟးဂီၤ နလဲၤမၤအီ ပှၤကညီလဲၤမၤအၢမၤသီဝံၤ နဟဲက့ၤ ပှၤကယါနၤလီၤ. အံၤခဲအံၤ ကၢ်သိးသုးခိၣ်ပၢ်မှဲမး သုးခိၣ်ဖီနၢမူန့ၣ် အဝဲန့ၣ် အခီၣ်ဒ့လီၤမၢ်တခီန့ၣ် နဆိကမိၣ်ကွၢ် အသးကမုာ်ဧါ, အသးကမံဧါ. ဘၣ်ဆၣ်နာ်က့ဒီး တၢ်ကဲထီၣ်သးဒ်န့ၣ် ပနၢ်တပၢၢ်က့ဘၣ် လၢပတထံၣ်ထုးကွၢ်ဖျါက့ဘၣ်. ပမ့ၢ်ထံၣ်ထုးကွၢ်ဖျါဒီး သုးခိၣ်ပၢ်မှဲဧၢ, ဟဲက့ၤလီၤ မၤတဂ့ၤ တၢ်တခါအံၤလဲၤတဂ့ၤ ခီၣ်ဒ့ကဘၣ်ဒိ, ပမ့ၢ်ထံၣ်တုၤနီၢ်ကီၢ်ဒီး ပတဲသ့ဝဲ တဲတထံၣ်တုၤဒီး နာ်က့ဒီး တၢ်သးဆါဒုးကအိၣ်ဝဲက့သ့နီၤ. တၢ်ပှၤကညီန့ၣ် ပှၤခီၣ်ဒ့လီၤမၢ်တခီ တမ့ၢ်ထဲသုးခိၣ်ပၢ်မှဲဒီဒူၣ်လီၤ. ပှၤသ့ၣ်တဖၣ်န့ၣ် ပာ်တ့ၢ်ကွံာ် KNU တၢ်ဖံးတၢ်မၤဟဲလၢထံချၢကီၢ်ချၢဒီဒူၣ်ဝဲ ကအုထီၣ်ဟုဟုဟုန့ၣ် လၢညါက တမ့ၢ်တဲလံသုဘၣ် လၢညါကအဝဲန့ၣ် သုးခိၣ် ကျိဖးဒိၣ်ပှဲၤလီၤ အခီၣ်ဒ့လီၤမၢ်တခီက့ အဝဲလၢထံချၢကီၢ်ချၢက့ တဘျုးဒ်တဘျုးဂၤ ယသ့ၣ်ညါလၢညါက မုၢ်ဂၤဖါတံၢ်သ့ၣ်တဖၣ်န့ၣ် ခီၣ်ဒ့ဘၣ်လၢကျိကဲသုးန့ၣ် ပာ်တ့ၢ် KNU ဟဲလၢထံချၢကီၢ်ချၢ ဟဲအ့စ့ ဟဲသူဒီးပၠးနိကါလဲၤဟုဟုလဲၣ် မၤလၢန့ၣ် ကနိဘၣ်ကါလၢန့ၣ် နီၢ်ခိၣ်နၢ်နိကါဝံၤ နဘၣ်ဟးနၢလၢသိကလုာ်လဲၣ် ချံတဘ့ၣ်ဒီတဂၤ ကါတခိၣ်ဒီတဂၤလၢညါကကိၤန့ၣ်ဧါ မၤနပျီကိၤန့ၣ်ဧါ ညီဝဲလဲၣ် ထံဖိကီၢ်ဖိကဒိးချံဒိးန့ၢ်ဘၣ် သုဘၣ်လဲၤလၢခီၣ်ဒ့လီၤ ထံဂၤန့ၣ် နီၢ်ကီၢ်လီၤ ချံတဘ့ၣ်န့ၣ်ဒီတဂၤလီၤ ခိၣ်နၢ်ဒူၣ်န့ၣ် ကါတခိၣ်ဒီတဂၤလီၤ ဝဲဘၣ်ဟးလူၤနၢလၢကါကလုၢ်လီၤ ကါကလုၢ်န့ၣ်ဟးလူၤနၢဆိကမိၣ်ကွၢ်မး အံၤခဲကဲပှၤကလုာ်ဟဲလၢထံချၢကီၢ်ချၢသ့ၣ်တဖၣ်န့ၣ်မး အသ့လံၤဂ့ၤ တသ့လံၤဂ့ၤ တၢ်ဂုာ်ကျဲးစၢးဟဲတၢ်ဖံးတၢ်မၤန့ၣ် တရ့ပှၤညီနီတဂၤဘၣ်. နမၤတၢ်မ့ၢ်မုာ်နတၢ်မၤဝဲလီၤ. ဒ်သိးပှၤပှ့ၤကါမ့ၢ်န့ၢ်ဒီး အဝဲသ့ၣ်တဖၣ်နာ်က့ပှ့ၤကါန့ၢ်ဒံး နိကါဟုဟုလဲၤဟုဟုတနၤ ညီဝဲလဲၣ် ကွၢ်ယဲယမိၢ်သၣ်တၢမး နိကါဟုဟုဒီးန့ၣ် အဝဲန့ၣ်မးမ့ၢ်နိကါဟုဟုန့ၣ် ပှၤဟးဂဲၤလိာ်တဲလၢၤဝဲလဲၣ်. ဒ်န့ၣ်လီၤ ဖိသ့ၣ်လံၤသ့ၣ် တၢ်ထံတၢ်တီ သံဘီသံမုၢ် သ့ၣ်ခိၣ်မုၣ်ဃါကစၢ် ကစၢ်ထူကစၢ်ယွၤကစၢ်ကျီကလဲၤတၢ်ဒီးသု မၤစၢၤသု ဟ့ၣ်ဂံၢ်ဘါသု လၢသုတၢ်အိၣ်မူပူၤထီဘိ ကရၢတဖုဘၣ်တဖု ခိၣ်နၢ်ဖီၣ်စုကဝဲၤတဂၤဘၣ်တဂၤ လၢသုပူၤန့ၣ် ပကဒိးထီၣ်က့ၤတၢ်အဲၣ်တၢ်ကွံတၢ်ဃူတၢ်ဖိး ကန့ၢ်က့ၤလၢအစိလၢအချ့န့ၣ် မ့ၢ်စ့ၢ်ကီးပတၢ်မုၢ်လၢ် အဒိၣ်ကတၢၢ်ဒီးစံးဘျုးက့ၤပဖိပလံၤကိးဒံကိးဂၤဒဲးလၢတနံၤညါအံၤ နဟ့ၣ်လီၤနတၢ်ဆၢကတီၢ် ဒီးနဟဲနုာ်လီၤဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk န့ၣ်လီၤ. မ်တၢ်ဃူတၢ်ဖိးအိၣ်ဒီးနၤ တၢ်မုာ်တၢ်ခုအိၣ်ဒီးနၤ မၤဒိၣ်အီၣ်ဘၣ်ဒိၣ်လၢတၢ်မူပူၤထီဘိန့ၣ် မ့ၢ်တၢ်ကတိၤဆၢဂ့ၤဆၢဝါသုလီၤ. တၢ်ဘျုးတၢ်ဖှိၣ်ဒိၣ်မး bye bye.